တၢ်ဆိကတၢၢ် ပကနၢ်ဟူဘၣ်တၢ်ဒ့ဆှၢန့ၣ်လၢပဖိပလံၤ ခိၣ်နၢ်ဆူညါခါလၢအကဟဲသ့ၣ်တဖၣ်အအိၣ်န့ၣ်လီၤ. သ့ၣ်ညါလၢတၢ်ဆၢကတီၢ်ဘၣ်လံအဃိန့ၣ်ဒီး ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. တၢ်အဆိကတၢၢ်န့ၣ် ပကဂဲၤဆၢထၢၣ်သးဝံၣ်သကိးဝဲဒၣ် ခဝ့ၡၢၣ်တၢ်တိာ်ကျဲၤတၢ်သးဝံၣ် လၢအမ့ၢ်ဝဲဒၣ်ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီးကဖးထီၣ်လံာ်စီဆှံတတီၤ ဒီးကဘါထုကဖၣ်ကွဲမုာ်ကစၢ်ယွၤ ဝံၤဒီးပကဆီၣ်ထွဲလၢစီဆှံစီဆှံတၢ်သးဝံၣ်န့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃီခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၣ်ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ်ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပမ့ၢ်ကွၢ်တရံးက့ၤပတၢ်အိၣ်မူမုၢ်နံၤမုၢ်သီ လၢပလဲၤခီဖျိတ့ၢ်အီၤသ့ၣ်တဖၣ် တသီဘၣ်တသီတလါဘၣ်တလါ, မ့ၢ်ပှဲၤဒီးတၢ်ကိၢ်တၢ်ဂီၤ, မ့ၢ်ပှဲၤဒီးတၢ်ဘၣ်ယိၣ်ဘၣ်ဘီသနာ်က့ ကစၢ်ယွၤအဘျုးအဖှိၣ်တလဲၤသဒၣ်ပှၤဘၣ်. ကစၢ်ယွၤကဟုဘံၣ်ကယာ်ဘၢပှၤလၢဒံးဆံးကဒုဖီလာ်, ဒီးပအိၣ်မူသးဝးဘၣ်ဒံးတုၤလၢဆၢကတီၢ်နၣ်ရံၣ်ခဲအံၤ, ခီဖျိလၢကစၢ်တၢ်ပာ်မူပာ်ဂဲၤပှၤအဃိဒီး ပစံးဘျုးကစၢ်ဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တၢ်အဒိၣ်ကတၢၢ်ကစၢ်ယွၤဆှၢပှၤအဘူးကတၢၢ်လီၤ. တနၤညါအံၤကစၢ်ယွၤပူၤမံပှၤဒီးပမံဘၣ်မုာ်မုာ်ဂ့ၤဂ့ၤလီၤ. ပၢၢ်ထီၣ်လၢဂီၤပှဲၤဒီးဂံၢ်ဘါ, တနံၤညါအံၤပချုးန့ၢ်ကဒီးကစၢ်အမုၢ်နံၤဒိၣ်စီဆှံ လၢပကဘူၣ်ထီၣ်ဘါထီၣ်ကစၢ်သးဘိယွၤ, ဒီးပကဟဲဒီးနၢ်ဟူဘၣ်ယွၤအကလုၢ်ကထါ, ပကဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဒီးပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်အဃိဒီး စံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်ဒ်အံၤအသိးအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ဒီးပကွဲမုာ်စ့ၢ်ကီးကစၢ်သးဘိယွၤလီၤ. လၢတၢ်ဘူၣ်ထီၣ်ဘါထီၣ်က့ၤနၤတကတီၢ်ညါအံၤန့ၣ် ပဃ့ကညးလၢကစၢ်သးဘိယွၤကဟဲလီၤအိၣ်ဒီးပှၤ, ပတၢ်ဘူၣ်ထီၣ်ဘါထီၣ်ခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ ဖှူအီၤလၢနသးမုၢ်စီဆှံ, ဒီးပျဲနသးမုၢ်စီဆှံ မၤတၢ်ဒီးအီၤ, ပျဲနသးမုၢ်စီဆှံဒုးစံးဒုးကတိၤအီၤတၢ်လၢအတဲဝဲသ့ၣ်တဖၣ်ခဲလၢာ်, ကမ့ၢ်ဒၣ်ဝဲတၢ်ဟဲလၢကစၢ်ယွၤ အိၣ်ဒီးထူအစီ အိၣ်ဒီးစိကမီၤကသ့န့ၣ် မၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်သူၣ်ဝံၣ်သးဆၢလၢပကနၢ်ဟူအီၤသ့ၣ်တဖၣ် ကမ့ၢ်တၢ်စံၣ်တဲၤတဲလီၤအမုၢ်ခံယုၢ်တယုၢ်လၢပဝဲယွၤပှၤမုၣ်တဖၣ်အဂီၢ်, ဆိၣ်ဂ့ၤဘၣ်က့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်နၢမူစီဆှံ လၢအထုးထီၣ်ထီၣ်ဘးဆူကစၢ်အအိၣ် ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး ပဒိးပၢဒိးဆှၢဒိးအးလီၤက့ၤလၢနစုပူၤန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်သ့ၣ်တဖၣ်လၢပသူအီၤဆှၢအီၤလၢကတီၢ်နၣ်ရံၣ်ခဲအံၤစ့ၢ်ကီး ပဒိးအးလၢကစၢ်ယွၤအစုပူၤ, ဒီး land connection သ့ၣ်တဖၣ်ကဂ့ၤဝဲ ကဘၣ်လီၢ်ဘၣ်စးဝဲခဲလၢာ်ခဲဆ့, ဒီးပဒီပုၢ်ဝဲၢ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢဘူၣ်သကိးဘါသကိးတၢ်ဒီးပှၤလၢ land ဖီခိၣ်သ့ၣ်တဖၣ်စ့ၢ်ကီး ကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲ ဒီးတၢ်ရဲၣ်တၢ်ကျဲၤစးထီၣ်လၢခီၣ်ထံးတုၤလၢအကတၢၢ်အဝဲသ့ၣ်တဖၣ် ကနၢ်ဟူဘၣ်ဝဲဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ် ပဒိးပၢဒိးဆှၢဒိးအးလီၤစ့ၢ်ကီး ပတၢ်ပီးတၢ်လီခဲလၢာ်လၢပသူအီၤသ့ၣ်တဖၣ်လၢကစၢ်ယွၤအစုပူၤန့ၣ်လီၤ. ဆိၣ်ဂ့ၤက့ၤပှၤလၢအကမၤသကိးတၢ်လၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ ကိးဒံကိးနီၢ်ဂၤဒဲး ကစၢ်ယွၤကပၢၤက့ၤပှၤ ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အိၣ်ဒီးပှၤန့ၣ်တက့ၢ်. တူၢ်လိာ်က့ၤပှၤလၢကတီၢ်နၣ်ရံၣ်ခဲလၢပတၢ်ဟဲဘူၣ်ထီၣ်ဘါထီၣ်နၤ ပမ့ၢ်ဟဲလၢစံယၢ်ခီနာ်က့ ပက့ၤလီၤပကပှဲၤဒီးကစၢ်ယွၤ ယွၤအကလုၢ်ကထါလၢပကနၢ်ဟူဘၣ်အီၤတက့ၢ်. ဆိၣ်ဂ့ၤက့ၤနပှၤဂီၢ်မုၢ်သ့ၣ်တဖၣ်လၢသူၣ်ဘၣ်သးလၢနခီၣ်ထံးမဲာ်ညါအံၤကိးဂၤဒဲး, နီၣ်ထီၣ်ဟီထီၣ်ကွံာ်သူၣ်အၢသးခံလၢအိၣ်လၢပပူၤ, တၢ်သူၣ်ဃၢသးဃၢ တၢ်ကၢၣ်တၢ်ကျူ တၢ်မံဆူၣ်မံခ့သ့ၣ်တဖၣ်ခဲလၢာ်ခဲဆ့ဒီး ပသးကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢပဟဲလီၤဘၣ် ပဟဲအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါတဘျီညါကသ့န့ၣ် မၤစၢၤဒီးဆိၣ်ဂ့ၤက့ၤ ပဝဲယွၤပှၤဂီၢ်မုၢ်ကိးဂၤဒဲးလၢကတီၢ်ဒီးနၣ်ရံၣ်ဝဲအံၤန့ၣ်တက့ၢ်. ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤဒီးပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. စီဆှံ, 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 ပတၢ်လၢကစၢ်ယွၤ, တၢ်လၢဝံအသး ပကတီၢ်ဘၣ်ဆူနအိၣ်, စီဆှံ, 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 ပကတၢ်သ့ယွၤ, တဂၤ တၢ်စီဆှံကစၢ် တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပဝဲဒၣ်ပတၢ်အိၣ်ဖှိၣ်ကိးနွံဒဲး ပအိၣ်ဒီးပတၢ်ရဲၣ်တၢ်ကျဲၤလီၤဆီ လၢအမ့ၢ်ဝဲဒၣ် တၢ်တူၢ်လိာ်မ့ၢ်ဂ့ၤ, ဒီးခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ လၢတၢ်ဘိးဘၣ်သ့ၣ်ညါလၢအလီၤလီၤဆီဆီမ့ၢ်အိၣ်မ့ၢ်ဂ့ၤ, တၢ်ထုကဖၣ်အဂ့ၢ်အကျိၤလၢအလီၤလီၤဆီဆီမ့ၢ်အိၣ်မ့ၢ်ဂ့ၤ, ပအးလီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပခိၣ်ပနၢ်သရၣ်သမါလၢမၤသကိးတၢ်ဒီးပှၤလီၤဆီဒၣ်တၢ် ပစံးဘျုးဘၣ် ပတံၤသရၣ်ဒိၣ်မီလ့ လၢမ်က dawn prayer မ့ၢ်ဂ့ၤ, မ်က morning devotion မ့ၢ်ဂ့ၤ, လၢအဝဲဒၣ်မၤပှဲၤန့ၢ်ပှၤတၢ်ဆိၣ်ဂ့ၤပျၢ် ဒီးလၢအဲၣ်ဘၣ်ကစၢ်ယွၤဒီးအဲၣ်ဘၣ်ပှၤအဃိ ပစံးဘျုးဘၣ်ဒိၣ်မး. ဒ်သိးပစံးဘျုးကစၢ်ယွၤဒိၣ်မးလၢတနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, တဂီၤညါအံၤပလဲၤထံၣ်ပဖိပလံၤတနီၤလၢပၢ်အၣ်တၢ်ပာ်စီဆှံဝဲဒၣ် ခရံာ်တၢ်အိၣ်ဖှိၣ်သရူး, ဒီးတကးဒံးဘၣ် တနံၤအံၤပဟဲက့ၤထံၣ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤအံၤပသးခုဒိၣ်ဒိၣ်အါအါ, ပအိၣ်ဒီးပဒ့ခွါသရၣ်မ့ၢ်စံးစ့ လၢချံးန့ၣ်နံၤအိၣ်ဖျဲၣ်ဆၢက့ၤ, ဒီးတကးဒံးဘၣ် ပဒ့မုၣ်မ့ၢ်ရ့ၣ်ပိ လၢအမ့ၢ်ဒၣ်ထံစၢ်ဝါမိၢ်ပၢ်, အဝဲသ့ၣ်တဖၣ်တနံၤညါအံၤအိၣ်စ့ၢ်ကီးဒီး တၢ်တ့တၢ်ဖျီပှဲၤဒီး 7 နံၣ်, ဘၣ်ဆၣ် မၤကထံဒံး ပဒ့ခွါထံစၢ်ဝါပၢ်ဒံး အဝဲဒၣ်စဲးဖိတန့ၢ်ဘၣ်, ဒီးပနၢ်ဟူလၢအဝဲသ့ၣ် စဲးဖိတန့ၢ်အိၣ်ဒီးနွံလံ, ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်န့ၣ်လီၤ. အခဲအံၤဒ်မ့ၢ်ဝဲဒၣ် ကစၢ်ဖိမုၣ်ဖိခွါ ဒူၣ်ဖိထၢဖိ လၢအဟဲလၢသရိာ်စိမိၤအပူၤ, လၢအဟဲရ့လိာ်ဘူးဒီးပှၤအဆိကတၢၢ်, မ့ၢ်ဝဲဒီး ဒ်သိးပကမၤသကိးတၢ်ဆူညါ, မ့ၢ်ဝဲဒၣ်ပတၢ်ကွဲမုာ်ဝဲသ့ၣ် လၢစိမိၤဖီခိၣ်, ဒီးပတံၤသကိးလၢဟဲဘူၣ်သကိးဘါသကိးတၢ်ဒီးပှၤလၢဟဲဘူးဆိကတၢၢ်ဖဲမ့ၢ်အိၣ်ဒီး ဝံသးစူၤဆှၢထီၣ်လၢတၢ်မဲာ်ညါ ဖဲသုဆှၢထီၣ်လၢတၢ်မဲာ်ညါအခါန့ၣ် ကဘိးဘၣ်သ့ၣ်ညါသ့န့ၢ်တၢ်တခါ, မၤက့ၤပဖိခွါလၢအမ့ၢ်ဒၣ်ဆိၣ်ဂ့ၤမူ လၢအဝဲဒၣ်အ birthday လၢမၤက့ၤ ယဲၢ်ပှဲၤသီခါသၢသီအခါ ဝဲဒၣ်ပှဲၤဒီး 31 နံၣ်, ဘၣ်ဆၣ်အဝဲဒၣ်တနံၤညါအံၤ မုၢ်ဆါခီတၢ်ဘါဝံၤန့ၣ် အိၣ်စ့ၢ်ကီးဒီးတၢ်ကတဲာ်ကတီၤတၢ်အီၣ်တၢ်အီလၢပှၤခဲလၢာ်အဂီၢ်အခါ, မ့ၢ်လၢသုတဟဲထီၣ်ဒံးအဃိသတး ယၤဘိးဘၣ်သ့ၣ်ညါတၢ် လၢပတၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်န့ၣ်လီၤ. ကဲပတၢ်အိၣ်လဲၣ် ပှၤလၢအဟဲအဆိကတၢၢ်, လၢဟဲဘူၣ်ဟဲဘါယွၤဘူးအဆိကတၢၢ်လီၤ. မ့ၢ်အိၣ်ဒီး ဝံသးစူၤဟဲထီၣ်ဘၣ်လၢတၢ်ဖီခိၣ် လၢပကသ့ၣ်ညါဒီးမၤသကိးတၢ်ဆူညါန့ၣ်တက့ၢ်. တအိၣ်နီတဂၤဒ်သးကွၢ် မ့ၢ်တအီၤန့ၣ် တနံၤညါပဘၣ်မၤဒီးသီတမံၤ, ပဒ့မုၣ်အဝဲဒၣ်ဟဲတုၤ ပဒ့မုၣ် မၤကဲကဲ မၤတဘီ, နဲနုာ်လၢပျဲၢ် ယဲန့ၣ်နီၢ် ယမံၤန့ၣ် ပှၤကိးလၢနီၢ်လၢၢ်ခုၣ်မူ, ဒီးယဖျိထီၣ်ယဲဒၣ်ဖဲ 2023 2024 BTh အတီၢ် လၢဝ့ၢ်တကိး KBT အကၠိန့ၣ်လီၤ. ဒီးယဟဲမၤသကိးတၢ်ဒီး တၢ်ကဟုကယာ်ကၠိဖိ လဲၤတုၤဝံၤဘျီဘၣ်, မ့ၢ်ယၤဖဲယ observation ညါ နမၤသကိးဒီးသရၣ်မုၣ်စ့ဒိၣ်, မ့ၢ်ဧါ, ဒီးနိၣ်လၢဘျီ, မိၢ်လၢမၤကလဲၤ period ဖဲကနိၣ်လၢ, သရၣ်သးဒ်ဟံၣ်ဖိဃီဖိလၢအမဲာ်ညါ, မ့ၢ်ဧါ, အခဲအံၤတုၤအဆိကတၢၢ်လီၤမး မၤန့ၢ်က့ၤလီၤ, ကမ့ၢ်ဒ်န့ၣ်, အဃိသတးနတဲတမၤသကိးတၢ် စံးဘျုးဘၣ်သရၣ်မုၣ်ဒိၣ်မး, ဒီးတနံၤအံၤ တမှံၤတပျီၤလၢပကတူၢ်လိာ်အိၣ်ဒံးဧါ. ကဲသရၣ်မုၣ်တဂၤ, အဝဲဒၣ် အသကိးတအိၣ်ဘၣ်အဃိဒီးဘၣ်ဃုန့ၢ်အသကိး, ဒီပုၢ်ဝဲၢ်သ့ၣ်တဖၣ်လၢဟဲဒီးပတူၢ်လိာ်အအိၣ်အသိးန့ၣ်, ပနၢ်ဟူစ့ၢ်ကီး ဒူၣ်ဖိထၢဖိတနီၤ လၢအဝဲသ့ၣ်တဖၣ် အဲၣ်ဒိးက့ၤဝဲဒၣ် ဒီးအဝဲသ့ၣ်တဖၣ် ဒူၣ်ဖိထၢဖိလၢကက့ၤဝဲသ့ၣ်တဖၣ် တနီၤမး တမ့ၢ်ဒ်တၢ်အိၣ်သးဒ်ဂ့ၤပသ့ဒံးဘၣ်. ကဲပတဲဒ်ဘျီန့ၣ် ကဝဲကဆိကမိၣ်လၢပဒုးက့ၤအီၤတမ့ၢ်ခီဒ်န့ၣ်ဘၣ်. အဝဲသ့ၣ်ဟဲတုၤအခါဒ်ပတတူၢ်လိာ်ဘၣ်အီၤဘၣ်. ဘၣ်ဆၣ်ဟဲအိၣ်ဝဲဒၣ်ဖးယံာ်မး, အဝဲသ့ၣ်တဖၣ် ခဲပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢပာ်လီၤအသး ကက့ၤဝဲဒူၣ်ဖိထၢဖိသ့ၣ်တဖၣ် လၢ အန့ၣ်မး တၢ်စံးဘျုးက့ၤ အဝဲသ့ၣ်တဖၣ် ဒီးပာ်ဖျါဒၣ်စ့ၢ်ကီးပသး, အိၣ်ဒံးဧါဒူၣ်ဖိထၢဖိ ပနၢ်ဟူလၢဒူၣ်ဖိထၢဖိကက့ၤဝဲဒၣ်အိၣ်တနီၤမး, အိၣ်ဧါ, လၢပသိးပကျါဖဲ ဒူၣ်ဖိထၢဖိလၢကက့ၤသ့ၣ်တဖၣ်စ့ၢ်ကီး ပကဘါထုကဖၣ်ဆၢဂ့ၤဆၢဝါန့ၢ်အဝဲသ့ၣ်မး, ပကက့ၤအိၣ်ဧါ, တက့ၤလၢ်နီၤ, မ့ၢ်တက့ၤဒ်ဝဲ ပတဘါထုကဖၣ်ဆၢဂ့ၤဆၢဝါလၢအဝဲသ့ၣ် မ့ၢ်လၢတက့ၤလၢ်အဃိ မၤတိသ့ၣ်ပှဲၤဟဲဘါယွၤဧါ, ညါဒါလီၤတံၢ်မိၢ် အဒါလီၤတံၢ်ကဲ ဟဲတီၤဟဲတီၤ, အဝဲသ့ၣ်ဒ်ပာ်လီၤသးလၢတၢ်ကက့ၤလီၤ, ဝဲဒ်ပတဲအီၤဒ်အံၤလီၤ. တၢ်အိၣ်သးမ့ၢ်ဂ့ၤမၤက့ၤစ့ၢ်ကီး, တၢ်အိၣ်သးမ့ၢ်တဂ့ၤဒ်သုအိၣ်ဒီးပှၤအ့အ့စ့စ့သ့လီၤ. ဘၣ်ဆၣ်အဝဲသ့ၣ် ပာ်လီၤသးကက့ၤဝဲစ့ၢ်ကီးန့ၣ်လီၤ. အဃိအဝဲသ့ၣ်ဟဲဟဲမ့ၢ်ဂ့ၤ က့ၤက့ၤမ့ၢ်ဝဲဒ်ပအဲၣ်အီၤလၢစးကြ့းတၢ်အဲၣ်လီၤ. အိၣ်ဒံးဧါ မတၤအိၣ်ဒ်လဲၣ်, မ့ၢ်ဒၣ်ပညါဒါလီၤတံၢ်မိၢ်, အဝဲဒၣ်ပကနၢ်ဟူအုၣ်သးတဘျီဘျီလီၤ. ဒီးမ့ၢ်ဒၣ်ဖိခွါဒါလီၤတံၢ်, ကက့ၤ, အဝဲဒ်ဟဲစံးဘျုးတၢ်ဆံးစဲးလီၤ. မၤအီၤဒ် ဝဲဒ်ပ စံးဘျုးဘၣ်မိၢ်တၢ်အိၣ်ဖှိၣ်ထီၣ်တံၢ်သီ, မ့ၢ်လၢကစၢ်ယွၤတၢ်ဆိၣ်ဂ့ၤအဃိ တၢ်ဆၢလီၤဘၣ်ယၤလၢမိၢ်တၢ်အိၣ်ဖှိၣ်ထီၣ်တံၢ်သီ ဒီးပသ့ၣ်ညါလၢပဟဲဘၣ်ဒီးပအီၣ်ဘၣ်အီဘၣ် မၤတိၢ် မၤတိၢ်ဟဲဧါ, အဒိတဲဘၣ်ယၤ, မတၤအိၣ်ဒ်လဲၣ်, ပသးခုဒိၣ်မးလီၤ. ပဘၣ်ထွဲဒီးအဝဲသ့ၣ်တဖၣ်မုာ်ဒိၣ်မး, ဒီးလၢလီၢ်ခံစ့ၢ်ကီး အဝဲသ့ၣ်တဖၣ်တၢ်အိၣ်သး မ့ၢ်တဘၣ်လီၤဘၣ်စးဒီး မ့ၢ်ဟဲက့ၤအိၣ်ဒီးပှၤပဝဲသ့ၣ်တဖၣ် ပတူၢ်လိာ်အဝဲသ့ၣ်လီၤ. ဘၣ်ဆၣ်က့တၢ်အိၣ်သးန့ၣ် အဝဲသ့ၣ်ကက့ၤဝဲဒၣ်အဃိန့ၣ် အဝဲသ့ၣ်တဖၣ် ပသ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်တဖၣ်လၢတၢ်ထုကဖၣ်လီၤဆီဒၣ်တၢ်ဖိခွါဒီးအဖုဒုးဟဲထီၣ်တတုၤဘၣ်. အဃိသတး ပသ့ၣ်နီၣ်ဘါထုကဖၣ် ပကဆၢဂ့ၤဆၢဝါစ့ၢ်ကီးအဝဲသ့ၣ်တဖၣ်ခဲကၢ လၢတၢ်ထုကဖၣ်စ့ၢ်ကီးန့ၣ်လီၤ. ကဲ, မတၤအဂၤအိၣ်ဒ်လဲၣ်. မ့ၢ်တအိၣ်လၢၤဘၣ်ဒီး ပဃ့ကညးလၢပှၤလၢအဒ့တၢ်သ့ၣ်တဖၣ် လၢအဝဲသ့ၣ်တဖၣ်, ဒီးပစံးဘျုးဘၣ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် ဒ်မုၢ်ကပညါတၢ်လီၤတံၢ်အမိၢ်, အဝဲဒၣ်စံးဘျုးက့ၤနီၤ ပသးခုဒိၣ်မး လၢပဖိပလံၤသ့ၣ်တဖၣ်ဟဲအိၣ်ဖဲ ဒီးပဒီပုၢ်ဝဲၢ်လၢဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ် ဆၢဂ့ၤဆၢဝါဘၣ်သုကိးဂၤဒဲးဒီးပှၤလၢ မၤသကိးတၢ်ဒီးပဝဲသ့ၣ်တဖၣ်လၢပာ်ဖျါထီၣ်ယွၤအလၤကပီၤ ပဝဲဒ်ပတမ့ၢ်တၢ်နီတမံၤဘၣ်, မ့ၢ်ဒၣ်ခရံာ်တၢ်အိၣ်ဖှိၣ်တဖုလၢပကမၤသကိးတၢ် လၢပဒီပုၢ်ဝဲၢ်သ့ၣ်တဖၣ်လၢဟဲဒီးပဒုးသ့ၣ်ညါအသိးန့ၣ် ပဒီပုၢ်ဝဲၢ်လၢကသ့ၣ်တဖၣ်ဒီးပဆၢဂ့ၤဆၢဝါလၢတၢ်ထုကဖၣ်စ့ၢ်ကီးလီၤ. ကဲ, ပဝဲကိးဂၤဒဲး ပဂဲၤဆၢထၢၣ် ယအဲၣ်နၤ လၢစးခရံာ်တၢ်အဲၣ် ပကဘါထုကဖၣ်ဆၢဂ့ၤဆၢဝါ ပဖိပလံၤသ့ၣ်တဖၣ်လၢအဟဲ လၢအဝဲသ့ၣ်တၢ်အိၣ်သကိးဒီးပှၤ, ကဘၣ်ဆိၣ်ဂ့ၤအသိးန့ၣ် ပဖိပလံၤသ့ၣ်တဖၣ် လၢကက့ၤဝဲဒၣ်သ့ၣ်တဖၣ် လၢတၢ်အိၣ်သးအကလုာ်ကလုာ်အဃိန့ၣ် မ့ၢ်ဘၣ်က့ၤဘၣ်ဆၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်န့ၣ်စ့ၢ်ကီးလီၤ. အဃိဘါထုကဖၣ် ယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. တၢ်အိၣ်သးအခဲအံၤဒုး မ့တမ့ၢ်လၢပလဲၤတၢ်လၢကစၢ်ယွၤဘၣ်ဒီး ပတၢ်သန့ၤလီၤတအိၣ်နီတခါဘၣ်. တနံၤအံၤပသးခုလၢပအိၣ်ဒီးပဖိမုၣ်သရၣ်မုၣ် လၢမၤသကိးတၢ်ဒီးတၢ်ကဟုကယာ်, ဒီးမ့ၢ်ကစၢ်ဖိမုၣ်တဂၤလၢကစၢ်ဆှၢအီၤ, ဒီးကမၤသကိးတၢ်ဒီးတၢ်ကဟုကယာ်ကၠိဖိသ့ၣ်တဖၣ်, ဒီးပသးခုဒီးပတူၢ်လိာ်မုာ်အီၤဒိၣ်မး, ဒီးပနာ်လၢအဝဲစ့ၢ်ကီးကသးခုဘၣ်စ့ၢ်ကီးဒီးပှၤလၢကမၤသကိးဘၣ်တၢ်လၢဘီမုၢ်တၢ်သးခုကစီၣ်, ဒ်မ့ၢ်ကစၢ်ဖိမုၣ်တဂၤလၢ ဒိးပၢဒိးဆှၢတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ပအိၣ်ဒီးပဖိပလံၤသ့ၣ်တဖၣ်လၢဟဲအိၣ်ကဘၣ်ထွဲလိာ်သးဒီးပှၤလၢအနံၣ်တဖၣ်လီၤ. လီၤဆီဒၣ်တၢ်ပထံၣ်ဘၣ် ပဖိခွါဒါလီၤတံၢ်, ဒ်န့ၣ်အသိးအမိၢ် တနံၤအံၤအဝဲသ့ၣ်ဟဲပာ်ဖျါထီၣ်သးလီၤ. ပမ့ၢ်ကွၢ်ဒီးအဝဲသ့ၣ်ဒ်ပှၤကြၢးက့ၤကျါဒ်တပာ်ကီဘၣ်, ဖိအိၣ်ဒီးတၢ်ဂံၢ်စၢ်ဘါစၢ်လၢဟးတသ့ဘၣ်. ဒ်န့ၣ်အသိးအိၣ်ဒီးပၢ်သးပှၢ်လၢအခီၣ်ကးစ့ၢ်ကီးလီၤ. ဘၣ်ဆၣ်ကစၢ်သးဘိယွၤဧၢ, Monday ခဲမုၢ်ဆ့ၣ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤ, ကက့ၤဝဲဒၣ်ဆူတၢ်အိၣ်တၢ်ဆိးလီၤ. အိၣ်ဒုးအိၣ်တသ့ဒံးဘၣ်, ဘၣ်အိၣ်ဒံးဒၣ်လၢသဝီအချၢဒီးလၢ သဝီဒဲပူၤသ့ၣ်တဖၣ်လီၤ. ဒ်လဲၣ်ကစၢ်ဧၢ, ဘါထုကဖၣ်လၢအဝဲသ့ၣ်အဂီၢ်လီၤ. အိၣ်ဒီးပှၤဂံၢ်စၢ်ဘါစၢ်သ့ၣ်တဖၣ် အဃိန့ၣ်ဆှၢအဝဲသ့ၣ် လၢတၢ်က့ၤစ့ၢ်ကီး, အိၣ်ဒီးအံးထွဲကွၢ်ထွဲပၢဆှၢအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, တၢ်အိၣ်သးအမျိုးမျိုးအဃိန့ၣ် တၢ်မ့ၢ်တဘၣ်လီၤမ့ၢ်တဘၣ်စးစ့ၢ်ကီး ဟဲက့ၤအိၣ်ဒီးပဝဲသ့ၣ်တဖၣ်သ့လီၤ. ဒ်လဲၣ်ဒ်လဲၣ်ဘါထုကဖၣ် ဆၢဂ့ၤဆၢဝါဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပဝဲသ့ၣ်တဖၣ်ပသးခု ပမ့တမ့ၢ်တၢ်နီတမံၤဘၣ်ဆၣ် ကစၢ်ယွၤသူဒံးပှၤ လၢပကကဲထီၣ်ဘၣ်တၢ်အိၣ်ကဒုဖိတခါ လၢပဒီပုၢ်ဝဲၢ်သ့ၣ်တဖၣ်ဖဲတဘၣ်လီၢ်ဘၣ်စးဒံး, ဖဲတၢ်ကီတၢ်ခဲအိၣ်လၢတၢ်ဒုးတၢ်ယၤအခါဒီး ဟဲအိၣ်ကဒုဘၣ်ဒီးပဝဲသ့ၣ်တဖၣ်တစိၢ်တပနၢ်ဖိ, တၢ်တူၢ်လိာ်မ့တမ့ၢ်တၢ်လၢတၢ်ပှဲၤ, တၢ်တူၢ်လိာ်မ့တမ့ၢ်ပသ့ဒ်ဟံၣ်ဃီဘၣ်ဆၣ်, ပအိၣ်ဘၣ်ဒီးကစၢ်ယွၤအဘျုးအဖှိၣ်အဃိ ပဘၣ်ထွဲလိာ်ပသးဘူးဘူးတံၢ်တံၢ်, ဒ်ဒီပုၢ်ဝဲၢ်လၢခရံာ်အပူၤအဃိ တၢ်ဘျုးဒိၣ်မးလီၤ. ကစၢ်ဧၢ, ဖဲပလီၤဖးလိာ်ပသးအဆၢကတီၢ်ဒၣ်လဲာ် ကစၢ်ယွၤကမ့ၢ်တၢ်ဘၢၣ်စၢၤအဂ့ၤကတၢၢ် လၢပဝဲကိးဂၤဒဲးအဂီၢ်ဒီး ဖဲတုၤလီၤကဘၣ်ဘျုးဘၣ်ဆိၣ်လၢနၤကိးဒ်နီၢ်ဂၤဒဲးအဂီၢ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်ဖိခွါဒါလီၤတံၢ် ဘါထုကဖၣ်လၢအဂီၢ်လီၤ. အဝဲဒၣ်ပှၤလၢာ်ဝဲဒၣ်တဂၤ မိၢ်ဘၣ်အံးထွဲကွၢ်ထွဲအီၤ 24 နၣ်ရံၣ်လီၤ. မၤကဒါလဲာ်လီၤတဲာ်လၢခံဆ့ၣ်နီၤဖီခိၣ်, နါဒွ့သွံၣ် မဲသ့ၣ်တဖၣ်သွံၣ်လီၤ. ဘါထုကဖၣ်လၢဝဲဒၣ်အဂီၢ်, တၢ်ဆူးတၢ်ဆါဒိၣ်ဒိၣ်မုၢ်သုတမၤတံာ်တာ်အီၤတဂ့ၤ. ဒ်န့ၣ်အသိးဖု လၢအခီၣ်ကး ဘါထုကဖၣ်ဖုစီၤရ့ၣ် နကဆိၣ်ဂ့ၤအီၤ အဝဲစ့ၢ်ကီးကစၢ်ဧၢ, အိၣ်ဒီးပှၤအံၤဒီးတၢ်ကကၢၣ်ဃီအသးလံအဃိ ကစၢ်ဧၢ ဘါထုကဖၣ် လၢနကဆိၣ်ဂ့ၤအီၤ, ဒီးတကးဒံးဘၣ်ဒူၣ်ဖိထၢဖိ လၢကက့ၤသ့ၣ်တဖၣ်စ့ၢ်ကီး, တမ့ၢ်လၢပဝဲသ့ၣ်တဖၣ် ပတၢ်ဘၣ်ထွဲလိာ်သးတမုာ်အဃိ ပက့ၤဘၣ်, မ့မ့ၢ်တခီ လၢတၢ်အိၣ်သးအဝဲသ့ၣ်တဖၣ် ကက့ၤဒီးပပျၢ်ဝဲသ့ၣ်တဖၣ်စ့ၢ်ကီး, ကစၢ်နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, တၢ်လဲၤတၢ်က့ၤခဲလၢာ်ကဘၣ်လီၤဘၣ်စးအသး, ခဲဆူညါပကထံၣ်လိာ်ပသး, မုၢ်န့ၢ်ဒံးအလီၢ်မၤဘၣ်သကိးဒံးတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. စံးဘျုးနၤဒိၣ်မးလၢတနံၤညါအံၤပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢချုးန့ၢ်ဝဲဒၣ် တၢ်တ့တၢ်ဖျီတၢ်စံးဘျုးလီၤဆီဒၣ်တၢ် ပုၢ်ဒ့ခွါန့ၢ်ဝါ, အဝဲဒၣ်တုၤခဲအံၤအမါဆဲးအီၤဖိတန့ၢ်ဘၣ်, အဝဲစ့ၢ်ကီးဆဲးဖိတန့ၢ်ဘၣ်အိၣ်လၢအနွံလံအဃိန့ၣ် ပဆၢဂ့ၤအီၤတနံၤအံၤ အဝဲသ့ၣ်တၢ်တ့တၢ်ဖျီပှဲၤဒီးခွံဒံး နကဆိၣ်ဂ့ၤအီၤ, ဒီးဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် အဒိၣ်ကတၢၢ် ယွၤပကစၢ်ဧၢ, နကဆိၣ်ဂ့ၤဘၣ်တနံၤအံၤပမိၢ်, ပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢကတီခိၣ်ရိၣ်မဲပှၤ, နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, လၢတနံၤအံၤကနဲၣ်ပှၤလၢကစၢ်အကလုၢ်ကထါန့ၣ်တက့ၢ်. နတၢ်အိၣ်ဖှိၣ်တဖုအံၤ ပအိၣ်ဒီးပဒီပုၢ်ဝဲၢ်မၤသကိးတၢ်သ့ၣ်တဖၣ်, ဒီးပတဝံၤတဘျီသ့ၣ်တဖၣ်, ပှၤလၢကမၤသကိးတၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဆၢဝါလိာ်ပသးလၢခရံာ်အမံၤ ဒီးဘါထုကဖၣ် ခီဖျိထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးကိးဂၤဒဲးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်လၢအိၣ်ဒီးတၢ်ဘိးဘၣ်သ့ၣ်ညါ ဒီးတၢ်ရဲၣ်တၢ်ကျဲၤ လၢတၢ်တူၢ်လိာ်မုာ်ဝဲဒၣ် ပဝဲလၢ ခရံာ်ပူၤ ဒီးပဝဲလၢခရံာ်ပူၤလၢဟဲဘူၣ်သကိးဘါသကိးယၤတဖၣ်အဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်အမုာ်ဖိတယုၢ်လၢပတံၤသရၣ်ဒိၣ်မီလ့န့ၣ်လီၤ. တဂီၤညါအံၤ ယဟဲလီၤလၢကျဲယထံၣ် အမၢ်ပိာ်ခံပိာ်, လၢတၢတပိာ်န့ၣ် ဖိသၣ်ယွၤသးပှၢ် ဂုာ်လိာ်ဝးလိာ်သးလၢတပှီၢ်ကျါ, ထဲးထီၣ်ဝဲတခါတခါ ယသးဘၣ်ဒိ, ယလီၤတံၢ်ကဒီးကျိာ်ဘၣ်ကပၤဖဲန့ၣ်, ခိးကွၢ်ဝဲတဖုတဖုဆ့ၣ်နီၤ ပဝဲဒၣ်သ့ၣ်တဖၣ် ပဘါဘၣ်ကစၢ်ယွၤ, ပဟ့ၣ်ဘၣ်ဘူၣ်ဘၣ်တီၢ်ဘၣ်တၢ်, ပဘါယွၤလၢတၢ်သးစံးဘျုးကစၢ်ယွၤ, အဝဲသ့ၣ်တဖၣ်ကွၢ်ဆၢၣ်မဲာ် တၢ်ကီတၢ်ခဲလီၤ. ကအီၣ်ဘၣ်ဂီၢ်န့ၣ် နကနၣ်ဂုာ်လိာ်ဝးလိာ်သး plastic အဒၢဖိတစဲးဖိန့ၣ်, အဃိဒီးယသးဘၣ်ဒိလီၤ. ဒ်လဲၣ်ပဝဲသ့ၣ်တဖၣ် ပမူဘၣ်ဒ်အံၤလၢပကစံးထီၣ်ပတြၢၤယွၤ, အဃိဒီးယသးခုလၢတၢ်အိၣ်ဖှိၣ်သရၣ်ဒိၣ်န့ၣ် ကွဲမုာ်ယၤထီဘိလီၤ. ယစံးဘျုးအီၤ စံးဘျုးတၢ်အိၣ်ဖှိၣ်ကိးဂၤဒဲး, ဒီးမုၢ်သၢနံၤန့ၣ် ယကက့ၤထီၣ်စ့ၢ်ကီးလၢယထံကီၢ်တဘျီဖိလီၤ. အိၣ်ဒ်လဲၣ်န့ၣ် ပတသ့ၣ်ညါဘၣ်. လီၢ်ခံသုကသ့ၣ်နီၣ်ပှၤလၢတၢ်ထုကဖၣ်စ့ၢ်ကီးန့ၣ် မ့ၢ်တၢ်ဒုးသ့ၣ်ညါဆိလီၤ. ပတၢ်အိၣ်မူ ပဘၣ်ထွဲဒီးကစၢ်ယ့ၣ်ၡူးခရံာ်လီၤ. ပဘၣ်ထွဲဒီးကစၢ်ယ့ၣ်ၡူးခရံာ်မ့ၢ်တၢ်လၢအမုာ်ကတၢၢ်လီၤ. အဃိဒီးတၢ်သးဝံၣ်အံၤ မ့ၢ်ဒၣ်တၢ်သးဝံၣ်လီၤလံလီၤ. ဒီးပဆၢဂ့ၤဆၢဝါလိာ်ပသး ပသရၣ်ဒိၣ်မုၣ်လၢတဲထီဘိ, မ့ၢ်ဒၣ်တၢ်စံၣ်တဲၤတဲလီၤတံၢ်ကဒီး ပကနၣ်သကိးတက့ၢ်မး. ယ့ၣ်ၡူးကစၢ်ကအဲၣ်ယၤတစိၤသး, တၢ်ထုကဖၣ်ကွံာ်ယၤ, သ့န့ၣ်တအိၣ်ဘၣ်, ဟ့ၣ်လီၤအသးဒီး အုၣ်ခီၣ်က့ၤယၤ, ခဲအံၤယမ့ၢ်အတၢ် ခဲအံၤဘၣ်ထွဲဒီးယ့ၣ်ၡူး, ယ့ၣ်ၡူးဘၣ်ထွဲဒီးယၤ, တမ့ၢ်ထဲလၢတစိၤတလီၢ် မ့ၢ်ဝဲလီၤဆီလီၤထီ လၢသီယမ့ၢ်အိၣ်မူန့ၣ်တဂ့ၤဘၣ်, ကစၢ်ယ့ၣ်ၡူးဟဲလီၤအုၣ်ခီၣ်က့ၤယၤ, လၢတၢ်မဲာ်ဆှးပူၤ ထုးထီၣ်ကွံာ်ယၤ, ခဲအံၤယမ့ၢ်အတၢ် ခဲအံၤဘၣ်ထွဲဒီးယ့ၣ်ၡူး, ယ့ၣ်ၡူးဘၣ်ထွဲဒီးယၤ, တမ့ၢ်ထဲလၢတစိၤတလီၢ် မ့ၢ်ဝဲလီၤဆီလီၤထီ. ယ့ၣ်ၡူးဟဲပှ့ၤက့ၤယၤ ယသးခုမး, ထူၣ်ဖျဲးလၢတၢ်မုာ်, ဘၣ်မူကဲကုၢ်ယၤ, လုၢ်လီၤအသွံၣ်ဒီး အုၣ်ခီၣ်က့ၤယၤ, ခဲအံၤယမ့ၢ်အတၢ် ခဲအံၤဘၣ်ထွဲဒီးယ့ၣ်ၡူး, ယ့ၣ်ၡူးဘၣ်ထွဲဒီးယၤ, တမ့ၢ်ထဲလၢတစိၤတလီၢ် ဆူသုကိးဂၤဒဲး. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပတံၤသရၣ်ဒိၣ်လၢအဝဲဟ့ၣ်ထီၣ်အကလုၢ်ဖိလၢအမုာ်, ဒီးတၢ်သးဝံၣ်ဖိအဖျၢၣ်ဖိသ့ၣ်တဖၣ်အမုာ်ဒိၣ်မးစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်လၢဖိသၣ်သနၢၣ်န့ၣ်လီၤ. တနံၤညါအံၤန့ၣ် ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ် ဖိခွါစီၤန့ၢ်ဘျုးမူ, ပှၤလၢကရူၢ်န့ၢ်ပှၤလံာ်စီဆှံန့ၣ် ဖိခွါစီၤကၠဲးပြံးစ့, စီၤလၢၢ်ကျၢၤမူ, စီၤပှဲၤမုၢ်စ့, စီၤဒဲထူ, စီၤကီၢ်ခိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးမ့ၢ်ဝံၤန့ၣ်ဒီး ဖိသၣ်ခဲလၢာ်ကပာ်ဖှိၣ်ရူၢ်စီဆှံသးဝံၣ်တၢ်, မ့ၢ်ဝံၤန့ၣ်ဒီး ပှၤလၢကဘါထုကဖၣ်ဆၢဂ့ၤဆၢဝါဝဲဒၣ် ဖိမုၣ်ဖိခွါသ့ၣ်တဖၣ်န့ၣ် မ့ၢ်ဝဲဒၣ်ပပူၤဒ့မုၣ်သရၣ်မုၣ်ခါရိၣ်ဖီခဲကိာ်စ့ၢ်ကီးန့ၣ်လီၤ. ဖိခွါကတဲတၢ်တဲအခိၣ်တီမ့ၢ်ဝဲမၤလိဒိကနၣ်တၢ်, ပိာ်ခွါဖိလၢအမံၤမ့ၢ်စီၤဘီ မါအဃိ စီၤဘီဆူမ့ၣ်အူဒီးအမိၢ်မိၢ်ပၢ်ပၢ်လီၤ. ဖဲန့ၣ်အဆၢကတီၢ် စီၤဘီဖီၣ်လိာ်ကွဲအဖျဲၣ်ပီၢ် ဖဲမ့ၣ်အူအကပၤလီၤ. အမိၢ်မိၢ်တဲအီၤ တဘၣ်လိာ်ကွဲဘူးဒီးမ့ၣ်အူပူၤတက့ၢ်. အဝဲတကနၣ်အမိၢ်ကလုၢ်ဒီးပီၢ်တၢ်အတၢ်လီၤ. အဖျဲၣ်ပီၢ်လီၤတဲာ်ဆူမ့ၣ်အူကျါ တၢ်န့ၣ်ဂ့ၤန့ၢ်လုၢ်တၢ်ဒီးဆူၣ်တၢ်န့ၣ်ဂ့ၤန့ၢ်သိဖးအသိးတက့ၢ်လီၤ. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. 2 မိၤၡ့အဆၢဒိၣ် 20 အဆၢဖိ 12. ဒိအဆၢဒိၣ် 10 အဆၢဖိ 3, ဖိခွါလၢအကူၣ်တၢ်တ့န့ၣ် တိသးဃိအပၢ်လီၤ. မ့မ့ၢ်ဖိခွါလၢဟးဂီၤန့ၣ် မ့ၢ်တၢ်သးဝံၣ်လၢအမိၢ်. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. လူၤကၣ်အဆၢဒိၣ် 3 အဆၢဖိ 7. ထါစံးထီၣ်ပတြၢၤ 21 အဆၢဖိ 1 တုၤလၢ 6. စးတၢ်ဝံတၢ်ယိာ်မ့ၢ်ပှၤကးသိ, တၢ်တမ့ၢ်ဘၣ်တၢ်ဒီးတၢ်နီတမံၤဘၣ်. သုးခိၣ်လၢယၤလၢအစီၤလၢ်လၢဟံၣ်အပူၤ, ဆှၢလၢထံဂၤန့ၣ်လီၤ. မၤက့ၤတၢ်, ဆှၢလၢကျဲထီၣ်ဘၣ်လၢမ့ၣ်ဃိလီၤ. တုၤလၢ်လၢသးဒ့ကဒုကစၢ်, ကဆူဖိသၣ်န့ၣ် တပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်နီၢ်ယၤလၢနနီၣ်ထီဘိ, ဒီးနီၣ်ထီဘိန့ၣ် မၤမုာ်လီၤက့ၤယၤလီၤ. နကဒဲးကဒီးစီၤကီၢ်လၢဝီလၢတူၢ်တၢ်ပာ်ညါလီၤ. ပူၤကွဲးသီခီ ဒီးခီဖျိပှဲၤလၢခံလီၤ. ထဲတၢ်ကတီၢ်တၢ်ပူၤတၢ်ပူၤန့ၣ် ကျိာ်ပိာ်က့ၤစိဒၣ်ဒီးကဆိလၢယၤဟံၣ်လီၤဆူလီၤထီလီၤ. မ့ၢ်ဃုဆိယၤဘၢမိၢ်ဒီး မးသဲအခိၣ် 6 အဆၢဖိ 31, မ့မ့ၢ်ဃုဆိယၤဘၢမိၢ်ဒီးတၢ်အတီအလိၤတက့ၢ်ဒီး တကပာ်ဖှိၣ်တၢ်မၤဘၣ်ခဲလၢာ်သုဂီၢ်လီၤ. ဆိကမိၣ်သရၣ်မုၣ်ဖုဖီန့ၣ်လီၤ. ပာ်သကိးခီၣ်ဆၢလံာ်စီဆှံဖဲလံာ်သးဝံၣ်အလီၢ်ခံ နီၣ်ဂံၢ် 32, နီၣ်ဂံၢ် 32 သးသမူအဂၢၢ်အကျၢၤ. ပကဖးဆိလၢလံာ်စီဆှံအလီၢ်လံၤတခီပၤန့ၣ်လီၤ. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးလီၢ်လၢပဂီၢ်အစိၤစိၤအဃၣ်ဃၣ်လီၤ. နဒုးက့ၤက့ၤပှၤကညီဆူတၢ်လီၢ်ကလဲတၢ်, ဒီးနစံးက့ၤက့ၤတက့ၢ်, ပှၤကညီဖိသ့ၣ်ဧၢ. နစိာ်ကွံာ်အီၤဒ်လၢထံလုၢ်ဘၢတၢ်အသိး, အဝဲသ့ၣ်မၤအသးဒ်တၢ်မံအသိး, လၢမုၢ်ဂီၤမၤအသးဒ်နီၣ်ဧိၤမံၤဧိၤလၢအဒိၣ်ထီၣ်အသိးလီၤ. ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်တၢ်ကိၢ်တၢ်ဂီၤ ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒ်ကွံာ်ဝဲ, ဒီးပယူာ်ထီၣ်ကွံာ်လီၤ. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. လံာ်စီဆှံအသီတခီပၤ, ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါ ကဂဲၤဆၢထၢၣ်က့ၤလီၤ. ပကဖးသကိး, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီဘၣ်. တၢ်န့ၣ်နသးစ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢနမ့ၢ်ပှၤလီၤစိၤလၢယွၤဖိခွါန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပူၤဒၢမုၢ်သရၣ်မုၣ်အဲၣ်ခု လၢအဝဲဒၣ်ဘၣ်ဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်ဆူတၢ်ထၢဖှိၣ် ဖဲန့ၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. ဒီးတၢ်အဆိကတၢၢ် ပှၤလၢအကလုၢ်ထီၣ်န့ၢ်ပှၤတၢ်မၤအပူၤန့ၣ် မ့ၢ်ဝဲဒၣ်ပပူၤဒၢမုၢ်ဝါစ့ထံန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်ဂံၢ်တၢ်ဘါ, နလုၢ်အီၣ်လုၢ်အီပှၤ, ဒီးနဒုးကူးဘံၣ်သိးဘၢပှၤ, နမၤစၢၤပှၤလၢတၢ်ခဲလၢာ်အပူၤအဃိ တၢ်ဘျုးဒိၣ်မးန့ၣ်လီၤ. အါန့ၢ်ဒိၣ်န့ၢ်န့ၣ် ပဝဲသ့ၣ်တဖၣ် နမၤဘျုးစ့ၢ်ကီးပှၤလၢကျိၣ်ဖိစ့ဖိ လၢပကသူအီၤသ့ၣ်တဖၣ် လၢပတၢ်ဟဲပာ်ဖှိၣ်ထီၣ်ပသးတဘျီညါအံၤအပူၤစ့ၢ်ကီး, ပဟဲစိာ်စ့ၢ်ကီး တိၢ်မၤဘူၣ်ဖိတဆံးတက့ၢ်. အဃိအဆိန့ၣ် ပကအးလီၤဆိလၢနစုပူၤ ဒ်သိးကစၢ်ကဆိၣ်ဂ့ၤ ဒီးကသူဘၣ်စ့ၢ်ကီးလၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ် ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပဝဲၢ်ခွါလၢထၢန့ၢ်ပှၤတိၢ်မၤဘူၣ်ခံဂၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကစၢ်ကသူဒံးအီၤ လၢကစၢ်တၢ်ဖံးတၢ်မၤအပူၤ ကန့ၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. အဒိၣ်အါတၢ်မၤဘူၣ်မၤတီၢ်အါကလုာ်အါမံၤ ဒ်အမ့ၢ်ဟုတစှီၤတၢ်ဂ့ၢ်မ့ၢ်ဂ့ၤ, ဒီးသံၣ်ဧိၤဖီဧိၤတၢ်ဟ့ၣ်သ့ၣ်တဖၣ်စ့ၢ်ကီး ပအးလီၤလၢကစၢ်စုပူၤ, ပဒီပုၢ်ဒီဝဲၢ်လၢထံယံၤကီၢ်ယံၤမ့ၢ်ဂ့ၤ, လၢထံလီၢ်ကီၢ်ပူၤလၢတၢ်လီၢ်ဖဲအံၤကိးဂၤလၢတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်အံၤ အဖီခိၣ် ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ် ဒ်သိးခါဆူမဲာ်ညါ ပတၢ်မၤသကိးတၢ်လၢနီၢ်ခိဒီးလၢနီၢ်သးကန့ၢ်ကသ့ဒံးအဂီၢ်န့ၣ် မၤစၢၤ, ဒီးဆိၣ်ဂ့ၤစ့ၢ်ကီး ပဝဲကိးဒံနီၢ်ဂၤဒဲး, ဒီးဆိၣ်ဂ့ၤက့ၤတိၢ်မၤဘူၣ်, ဒီးဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤပဃ့နၤ, ဒီးပဒိးအးလီၤက့ၤတိၢ်မၤဘူၣ်ဖိအံၤလၢကစၢ်စုပူၤန့ၣ်လီၤ ပၢ်ယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ဘၣ်စီဆှံအိၣ်နဂီၢ်ခဲလၢာ်, ကစၢ် စံးဘျုးဘၣ်က့ၤ ပတၢ်အိၣ်ဖှိၣ်ခွါယဲၢ် လၢမၤသကိးတၢ်လၢတၢ်သးအိၣ်စံးထီၣ်ပတြၢၤတဘျီညါအံၤ ဖိမုၣ်ဖိခွါမ့ၢ်ဂ့ၤ, သူၣ်စၢ်သးဘီၣ် ဖိဒံဖိသၣ်ဒီး မိၢ်ပၢ်သရၣ်သမါသ့ၣ်တဖၣ်လၢတၢ်သးအိၣ်စံးထီၣ်ပတြၢၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆိလၢတၢ်ထုကဖၣ်လၢပှဲၤ, ဒီးတနံၤညါအံၤ ပှၤလၢအကဆှီပှၤလၢတၢ်ထုကဖၣ်မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်ဆၣ်လါမုၣ်န့ၣ်လီၤ. တၢ်အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်ထဲတဆၢမ့ၢ်ဝံၤဒီး ပသရၣ်မုၣ်ကဘါထုကဖၣ် မ့ၢ်ဝံၤဒီး ပကဆီၣ်ထွဲအီၤလၢဒိကနၣ်စၢ်ဝဲန့ၣ်လီၤ. တၢ်ထုကဖၣ်အဆိကတၢၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလၢယၤ လၢယမ့ၢ် မၢပျၢၤကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးက တၢ်လၢပစီ ယမူဒါတၢ် မ့ၢ်တၢ်အ့ တၢ်ထုကဖၣ်အဆိကတၢၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤကစၢ်ပပၢ်စီဆှံယွၤဧၢ, မ်ယွၤမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်န့ၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤဘၣ်က့ၤကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. မ့ၢ်ကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤသတးဒီး ပချုးန့ၢ်ကဒီးမုၢ်နံၤစီဆှံဒ်သိးအံၤ, ဒ်မ့ၢ်ဝဲဒၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးကစၢ်ခရံာ်မၤနၢၤတၢ်သံအမုၢ်တနံၤ လၢပကရ့လိာ်မုာ်လိာ်ပသး, ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိယွၤလၢတၢ်သူၣ်သဘျ့သးသဘျ့အပူၤ, ပဒိးန့ၢ်ဘၣ်တၢ်ခွဲးတၢ်ယာ် ဖးဒိၣ်ဖးဒိၣ်ဒ်သိးအံၤအဃိဒီး ပစံးဘျုးက့ၤကစၢ်အဘျုးဖှိၣ်ဒိၣ်မး, လၢဟ့ၣ်ဒံးပှၤတၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤဒ်အံၤအဃိဒီး ယွၤအမံၤကဘၣ်တၢ်ဆိၣ်ဂ့ၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤသတးဒီး မုၢ်နံၤမုၢ်သီလၢလဲၤခီဖျိတ့ၢ်လံဝဲသ့ၣ်တဖၣ်, ကစၢ်ယွၤစိာ်ဆှၢခီဖျိတ့ၢ်လံအဝဲသ့ၣ်တဖၣ်အသိး, မုၢ်နံၤမုၢ်သီ လၢကဘၣ်လဲၤခီဖျိကဒီးဝဲဒၣ်ဆူညါစ့ၢ်ကီး, ကလဲၤဒၣ်လၢကစၢ်ယွၤအဂံၢ်ဘါ မုၢ်လၢ်လၢကစၢ်သးဘိယွၤ, ဒီးကဘၣ်ဆိၣ်ဂ့ၤဆိၣ်ဝါထုးထီၣ်လၢနီၢ်ခိနီၢ်သး, ကမ့ၢ်ဖိတဖၣ်လၢသ့ၣ်ညါယွၤ, ဒီးပာ်ဒိၣ်ယွၤလၢအတၢ်အိၣ်မူပူၤလၢအကျဲကိးဘိဒဲးဒၣ်ဝဲစ့ၢ်ဒီး ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. လီၤဆီဒၣ်တၢ်ပဖိခွါ ဆိၣ်ဂ့ၤမူနီၢ်ကစၢ်ဒၣ်ဝဲ ချုးန့ၢ်နံၤအိၣ်ဖျဲၣ်ဆၢက့ၤပှဲၤဒီး 31 နံၣ်, ဒီးဘါထုကဖၣ်ဆၢဂ့ၤဆၢဝါတ့ၢ်လံအီၤ, ဒီးပသ့ၣ်ညါစ့ၢ်ကီးလၢတနံၤအံၤအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ ခီဖျိလၢတၢ်တူၢ်လိာ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်အီၣ်တၢ်အီသ့ၣ်တဖၣ်လီၤ. အဃိဒီးဆၢဂ့ၤဆၢဝါဘါထုကဖၣ်ကဒီး လၢဖိခွါအံၤအတၢ်အိၣ်မူစ့ၢ်ကီး ဒ်မ့ၢ်ပှၤသးစၢ်တဂၤအသိး မုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲစ့ၢ်ကီး ကစၢ်ကဆိၣ်ဂ့ၤဒံးအီၤ, ကစၢ်ကလဲၤတၢ်ဒီးအီၤ, တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤဘၣ်တမံၤ, ကမ့ၢ်တၢ်ကူၣ်သ့တၢ်သ့ၣ်ညါခီဖျိလၢကစၢ်သးဘိယွၤအအိၣ်, ဒီးမိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့ မူမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်ဒံးပှၤအုၣ်သးအဂ့ၤကတၢၢ်လၢသးသမူမုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲန့ၣ်တက့ၢ်. ဒ်န့ၣ်အသိးဖိခွါသရၣ်မ့ၢ်စံၣ်နီၢ်ကစၢ်ဒၣ်ဝဲ ချုးန့ၢ်နံၤအိၣ်ဖျဲၣ်ဆၢက့ၤပှဲၤဒီး 22 နံၣ်, ယွၤကစၢ်ဧၢ, နဆိၣ်ဂ့ၤအီၤ လၢတၢ်ဒိၣ်ထီၣ်အပူၤ, ဒိၣ်ထီၣ်ဘၣ်လၢမိၢ်ပၢ်လၢ အမၤယွၤတၢ်သးခုကစီၣ်တၢ်ဖံးတၢ်မၤ, ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါ, ဒီးအဝဲစ့ၢ်ကီးခဲအံၤစ့ၢ်ကီး မ့ၢ်ပှၤမၤလိတၢ် ဒ်မ့ၢ်လံာ်စီဆှံကၠိဖိတဂၤအသိး, နံၣ်စးထီၣ်တၢ်မၤလိကၠိကစးထီၣ်ကဒီးန့ၣ်ဒီး ကလဲၤခီဖျိဒီးမၤလိမၤဒိးဘၣ်ကဒီးတၢ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သး, ဒီးကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့, ဒ်မ့ၢ်ပှၤသးစၢ်ကသ့ဟံးဃာ်တၢ်စီတၢ်ဆှံ, ဒီးလဲၤဒၣ်ဒ်တၢ်ဘၣ်ကစၢ်သးဘိယွၤအသး, ဒီးကမ့ၢ်ပှၤတဂၤလၢအိၣ်မူကဲထီၣ်ဆၢကဲၤဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်, လၢပှၤလၢအခိၣ်အဃၢၤမ့ၢ်ဂ့ၤ, လၢမိၢ်ပၢ်တဖၣ်အဂီၢ်မ့ၢ်ဂ့ၤ, ဒီးကမ့ၢ်ဖိတဂၤလၢ ဖိသးစၢ်တဂၤလၢ အဲၣ်ယွၤပျံၤဘၣ် ပာ်ဒိၣ်ယွၤ ဒီးလဲၤဒၣ်ဒ်တၢ်ဘၣ်ကစၢ်သးဘိယွၤအသး, လၢသးသမူတၢ်လဲၤပူၤ ဒီးကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သးကသ့, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢသူၣ်ထီၣ်တ့ၢ်လံအသး, ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အသိး, ဒီးဟံၣ်ဖိဃီဖိဒူၣ်ဖိထၢဖိလၢချုးန့ၢ်ဝဲဒၣ် နံၣ်သးခု, တၢ်တ့တၢ်ဖျီအနံၣ်သးခုအသိး, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးလၢ ပပုၢ်ဒ့မုၣ်သရၣ်မုၣ်အခုၣ်ဖီဒီး ကိၣ်ထိၣ်ဖိနီၢ်ကစၢ်ဒၣ်ဝဲ ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး လၢ 12 နံၣ်ကတီၢ် သူၣ်လီၤတ့ၢ်လံအသး ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး ကစၢ်ယွၤဆိၣ်ဂ့ၤအီၤ ဒီးမၤဘၣ်ယွၤအတၢ်သးခုကစီၣ်အတၢ်ဖံးတၢ်မၤ တဂၤဒီးတဂၤအတၢ်ဖံးတၢ်မၤ မ့ၢ်တဒ်သိးဘၣ်ဆၣ်သနာ်က့ဒီး မ့ၢ်ပှၤမၤယွၤအတၢ်သးခုကစီၣ်အတၢ်ဖံးတၢ်မၤအသိး ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး ကစၢ်ယွၤကဆှၢဒံးအီၤ မုၢ်နံၤမုၢ်သီလၢကဘၣ်လဲၤခီဖျိဝဲစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ် ကမ့ၢ်စ့ၢ်ကီးတၢ်အိၣ်ဖှိၣ်အစုဒုၣ်စုတီၤ ဒီးတဘျီဃီ မၤလၤကပီၤဘၣ်ဒံးကစၢ်သးဘိယွၤလၢတၢ်သ့တၢ်လၢ်ဒ်တၢ်လၢအဝဲသ့ၣ်တဖၣ်မၤဝဲသ့အသိးကသ့န့ၣ် မၤစၢၤန့ၣ်တက့ၢ်. ကစၢ်ယွၤဆိၣ်ဂ့ၤအီၤဒီးဟ့ၣ်န့ၢ်သါအဖိမုၣ်ဖိတဂၤလီၤ. ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ဖိမုၣ်ဖိအံၤစ့ၢ်ကီးန့ၣ် ဒ်တၢ်သ့တၢ်လၢ်လၢအိၣ်ဒီးအီၤ မၤလၤကပီၤတ့ၢ်လံကစၢ်သးဘိယွၤလၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ယွၤကဆိးကါအီၤ ဒီးအဝဲစ့ၢ်ကီးန့ၣ် ကဒိးသူဘၣ်အတၢ်သ့တၢ်လၢ်ဒီး မၤလၤမၤကပီၤဘၣ်ကစၢ်သးဘိယွၤလၢသးသမူတၢ်လဲၤပူၤကသ့မၤစၢၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ် ပပုၢ်ဒ့မုၣ်သရၣ်မုၣ်မ့ၢ်အဖိစ့ၢ်ကီးလီၤ. ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး အဝဲစ့ၢ်ကီးန့ၣ်န့ၣ်ဒီး ချုးန့ၢ်ဝဲဒၣ်နံၣ်သးခု ပှဲၤထီၣ်ဝဲဒၣ် 9 နံၣ် ခီဖျိလၢယွၤဆိၣ်ဂ့ၤအီၤအဃိန့ၣ်ဒီး ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်ပှဲၤဒီးယွၤအတၢ်ဆိၣ်ဂ့ၤအသိး ဘါထုကဖၣ်သ့ၣ်နီၣ်ဘၣ်စ့ၢ်ကီး ပပုၢ်ဒ့ခွါန့ၢ်ဝဲနီၢ်ကစၢ်ဒၣ်ဝဲလီၤ. အဝဲစ့ၢ်ကီးလၢတၢ်ဖံးတၢ်မၤအပူၤ ခီဖျိလၢတၢ်ဆဲးကျၢဆဲးကျိးတန့ၢ်ဘၣ်အဃိန့ၣ်န့ၣ်ဒီး အဝဲအိၣ်ဖဲလဲၣ်ဖဲလဲၣ်ဒ်န့ၣ်န့ၣ်ဒီး ပတသ့ၣ်ညါဘၣ်အလီၢ်အကျဲဘၣ်, အိၣ်တၢ်ဆိးတၢ်လဲၤတၢ်က့ၤတၢ် အဃိန့ၣ်န့ၣ်ဒီး ဒ်သိးတၢ် ပကသ့ၣ်ညါလီၤတံၢ်က့ၤ အဝဲအိၣ်တၢ်ဆိးတၢ်အလီၢ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ဒီးဒုးနၢ်ဟူက့ၤဟံၣ်ဖိဃီဖိတဖၣ်လၢတၢ်ကစီၣ် ဒီးကတဲာ်ကတီၤက့ၤကျဲအဂ့ၤကတၢၢ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး လၢတၢ်လဲၤတၢ်က့ၤ လၢတၢ်ဟဲက့ၤကဒါက့ၤစ့ၢ်ကီးန့ၣ်ဒီး ကစၢ်ယွၤကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ကစၢ်ယွၤကဆှၢအီၤ လၢယွၤအစိကမီၤ ယွၤအတၢ်ဆိၣ်ဂ့ၤ ယွၤအမံၤစီဆှံအဃိဒီး အဝဲကဟဲက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးကနၢ်ဟူလီၤဘၣ်အကစီၣ်လၢအမုာ်လၢကဒုးသးမံသးပဒုးသးခုအီၤ ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး ကလဲၤခီဖျိကဒီးမုၢ်နံၤမုၢ်သီဆူညါ ယွၤပကစၢ်ကလဲၤတၢ်ဒီးအီၤဆိၣ်ဂ့ၤဆိၣ်ဝါအီၤ ဒီးကမ့ၢ်ဟံၣ်ဖိဃီဖိလၢစံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လဲၤပူၤဃုာ်ဒီး ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကိးဂၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ဟံၣ်ဖိဃီဖိဒူၣ်ဖိထၢဖိ ဒီပုၢ်ဒီဝဲၢ်ထံဖိကီၢ်ဖိလၢဟဲအိၣ်ကဒု လၢပဆီတံၢ်သီတၢ်အိၣ်ဖှိၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အိၣ်လံဝဲဒၣ်တနံၣ်ဘျဲၣ်ခံနံၣ်ဃၣ်ဃၣ်လံ. ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဖုစီၤရ့ၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် အိၣ်ကတဲာ်ကတီၤအသးလၢကက့ၤကဒါက့ၤကဒီးဝဲဒၣ်န့ၣ်လီၤ. အဃိဒီးယွၤပကစၢ်ဧၢ, လၢနတၢ်ကတဲာ်ကတီၤနဘျုးနဖှိၣ်အဃိဒီး အဝဲသ့ၣ်တဖၣ်န့ၣ်န့ၣ်ဒီး တမ့ၢ်အီၤလၢထံမုၢ်ကီၢ်မုၢ်အဃိဒီးက့ၤဘၣ်. မ့ၢ်ဒၣ်လီၤလၢတၢ်အိၣ်သး ဒီးဒူဖိသဝီဖိသ့ၣ်တဖၣ် က့ၤအိၣ်ဝဲဒၣ်, ဒီးဒ်န့ၣ်အသိး အဝဲသ့ၣ်တဖၣ်န့ၣ် သူၣ်လီၤဆီလီၤအသးလၢသဝီပူၤဒ်စှၤလီၤ, အါတက့ၢ်န့ၣ်လၢစံာ်ပျီပူၤ, အဃိန့ၣ်န့ၣ်ဒီး အဝဲသ့ၣ်တဖၣ်ဒ်န့ၣ် ကသုးကျဲၤလီၤအသးဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ဒ်အဝဲသ့ၣ်တဖၣ် အိၣ်ဒီးတၢ်သုးတၢ်ကျဲၤလၢကက့ၤကဒါက့ၤဝဲဒၣ်အသိးန့ၣ်ဒီး ကစၢ်ယွၤကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, မၤတိဒီးဖိမုၣ်ဖိခွါတဖၣ်, ဒီးဒ်န့ၣ်အသိးဒါလီၤတံၢ်ဒီးအမိၢ်မိၢ် လၢတၢ်က့ၤကဒါက့ၤတဘျီညါအံၤစ့ၢ်ကီးန့ၣ် လၢယွၤတၢ်ဆိၣ်ဂ့ၤယွၤအဘျုးဖှိၣ်အဃိဒီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖဲအိၣ်တပူၤလၢ်လၢ် ကမ့ၢ်ဟံၣ်ဖိဃီဖိတဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် အးလီၤသးလၢကစၢ်အစုပူၤဒီးဖဲ တၢ်လၢလဲၤခီဖျိကွၢ်ဆၢၣ်မဲာ်ဝဲတမံၤလၢ်လၢ်န့ၣ်ဒီး ကစံးဘျုးစံးထီၣ်ပတြၢၤကစၢ်သးဘိယွၤ လၢအသးသမူတၢ်လဲၤပူၤဖဲ အိၣ်တၢ်လီၢ်တပူၤလၢ်လၢ်န့ၣ်ဒီး ကမ့ၢ်ဖိမုၣ်ဖိခွါဟံၣ်ဖိဃီဖိတဖၣ်လၢဘၣ်ဆိၣ်ဂ့ၤဆိၣ်ဝါ ခီဖျိလၢတၢ်အးလီၤသးလၢကစၢ်အစုပူၤဒီးလဲၤတၢ်လၢကစၢ်ယွၤအဂံၢ်ဘါအဃိဒီး ကဒိးန့ၢ်ဘၣ်တၢ်ဘံၣ်တၢ်ဘၢ ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုကသ့န့ၣ် မၤစၢၤန့ၣ်တက့ၢ်. ဖိခွါဒါလီၤတံၢ်နီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိက့ၢ်ဂီၤတလၢတပှဲၤဘၣ်ဆၣ်သနာ်က့ဒီး ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်ဒီး ဟးဝဲကသ့ ဒီးတဘျီဃီကတိၤတၢ်ကဘၣ် ဒီးတဘျီဃီန့ၣ်န့ၣ်ဒီးလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ပကထံၣ်ဘၣ်လၢဖိခွါတဂၤအံၤ ကစၢ်ယွၤကမၤတၢ်လီၤလး ဒီးအဝဲကဟးထီၣ်ဟးလီၤဝဲကန့ၢ်ကသ့အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤဒီး ပဆှၢထီၣ်တ့ၢ်လံအဝဲဆူကစၢ်သးဘိယွၤအအိၣ်အဃိန့ၣ်ဒီး ပနာ်လၢမုၢ်တနံၤ ကစၢ်ယွၤကမၤတၢ်လီၤလး ဒီးပကထံၣ်န့ၢ်ဘၣ်လၢဖိခွါတဂၤအံၤ ဟးဝဲကသ့ဒီးကတိၤတၢ်ကဘၣ်ဒီးကအိၣ်ဆူၣ်အိၣ်ချ့ ဒီးကကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤလၢမိၢ်ပၢ်ပုၢ်ဝဲၢ်အဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိခွါအဲၣ်ထူးတီၤလီၤ. မ့ၢ်ပှၤဟဲအိၣ်ကဒုအိၣ်ပဟၢစ့ၢ်ကီးလၢ ပဆီထံသီ ကၠိကရၢၢ်စ့ၢ်ကီးန့ၣ်လီၤ. ခဲအံၤအဝဲ ခီဖျိလၢဘၣ်တြီတၢ်သွံၣ် ဒီးခဲအံၤလဲၤအိၣ်လၢတၢ်ဆါဟံၣ်ဆါဒၢးစ့ၢ်ကီးန့ၣ်လီၤ. ကစၢ်ယွၤဧၢ, ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၣ်ကြၢးဒီးအီသွံၣ်ထံဖံးညၣ်ကလံၤသီၣ်ခဲလၢာ်, တၢ်လၢအလိၣ်သ့ၣ်တဖၣ်န့ၣ် ကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါလၢနီၢ်ခိတကးဘၣ် တၢ်ဂံၢ်တၢ်ဘါလၢသူၣ်လၢသး, ဘၣ်လဲၤဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတမံၤအံၤ ဘၣ်တြီတၢ်သွံၣ်အပလီ 20 ဘျဲၣ်လံ. ဒီးဒ်န့ၣ်အသိးအလိၤကိၢ် ဒီးတဘျီဃီန့ၣ်အလိၤတခုၣ်လီၤဘၣ်. အဃိန့ၣ် ပဃ့ကညးလၢကစၢ်သးဘိယွၤ ကတဲာ်ကတီၤက့ၤတၢ်လၢအဂ့ၤဒီးအဂ့ၤကတၢၢ် လၢဖိခွါအဲၣ်ထူးတီၤအဂီၢ်, ဒီးအဝဲကဒိးန့ၢ်ဘၣ်စ့ၢ်ကီးဝဲတၢ်ဂံၢ်တၢ်ဘါလၢလၢပှဲၤပှဲၤလၢတၢ်တူၢ်ဘၣ်ခီၣ်ဘၣ်တၢ်လဲၤခီဖျိတဘျီညါအံၤ, ဒီးကဒိးန့ၢ်က့ၤဝဲဒၣ်သးအဂံၢ်ဘါလၢလၢပှဲၤပှဲၤကသ့, ကစၢ်ကဒုးဆူၣ်ထီၣ်က့ၤအသးအဂံၢ်ဘါ ဒီးကစၢ်သးဘိယွၤကတဲာ်ကတီၤက့ၤ သွံၣ်ထံဖံးညၣ်ကလံၤသီၣ်ခဲလၢာ်ကဘၣ်လီၢ်ဘၣ်စးက့ၤဝဲကသ့န့ၣ် မၤစၢၤန့ၣ်တက့ၢ်. မိၢ်ပၢ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါလၢလၢပှဲၤပှဲၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပထံၣ်ဘၣ်လၢတၢ်သဝံသဝါတၢ်ကိၢ်သီအူသီပျၢ်ဒိၣ်မးန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ် မိၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်လီၤ. ပသ့ၣ်ညါစ့ၢ်ကီးလၢ ပသရၣ်တၢ်မူမိၢ်အနီၢ်ကစၢ်ဒၣ်ဝဲစ့ၢ်ကီးလၢမုၢ်တံၢ်ပှၢ်ထီၣ်အဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ. ပသရၣ်စီၤဝါနီၢ်ကစၢ်ဒၣ်ဝဲတဘျီမ့ၢ်ပှၤလၢမၤသကိးတ့ၢ်တၢ်ဒီးပှၤလၢဆီတံၢ်သီတၢ်အိၣ်ဖှိၣ် မ့ၢ်တအိၣ်မူလၢၤဘၣ်ဆၣ်သနာ်က့ဒီး အမါသးဘိလၢမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်သးဘိယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိလံၤလၢဘၣ်ထွဲဒီးကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤန့ၣ်တက့ၢ်. ပသရၣ်ဒိၣ်အဟ့တဘျီမ့ၢ် ပသရၣ်လၢမၤသကိးတၢ်ဒီးပှၤဒ် တၢ်အိၣ်ဖှိၣ်သရၣ်တဂၤအသိးလီၤ. မ့ၢ်တအိၣ်မူလၢၤလၢပသိးပကျါဘၣ်ဆၣ်သနာ်က့ ပနာ်လၢ မါသးဘိလၢအိၣ်မူဒံးဝဲဒၣ် ပမိၢ်ကၠူအနီၢ်ကစၢ်ဒၣ်ဝဲသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလၢ မုၢ်တံၢ်ပှၢ်ထီၣ်အဆၢကတီၢ်စ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သွံၣ်ဆၢဆံၣ်ဆၢ ခီၣ်လ့ၣ်ခိၣ်ဆါ တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီး ခီဖျိလၢကစၢ်အတၢ်ဆိၣ်ဂ့ၤအဃိန့ၣ်ဒီး ကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ် ပှဲၤမးဒီးယွၤအတၢ်ဆိၣ်ဂ့ၤ ကအိၣ်ဆူၣ်အိၣ်ချ့သူၣ်ခုသးခုသူၣ်ဖှံသးညီဘၣ်ဒံးလၢဖိလံၤဖၣ်အသိးအကျါ ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသရၣ်ဒိၣ်အမိၢ်နီၢ်ကစၢ်ဒၣ်ဝဲစ့ၢ်ကီးလၢမုၢ်တံၢ်ပှၢ်ထီၣ်အဆၢကတီၢ်လၢဖိသိလံၤအကျါ လၢတၢ်အိၣ်ဖှိၣ်အပူၤမ့ၢ်တအိၣ်ဘၣ်ဆၣ်သနာ်က့ဒီးလၢဒီပုၢ်ဒီဝဲၢ် ဖံးဘူၣ်ညၣ်တံၢ်အကျါလၢဟီၣ်ကတၢၢ် ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဟ့ၣ်ဘၣ်စ့ၢ်ကီးဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိးပပၢ်တံၢ်နီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤတဂၤလၢရ့လိာ်မုာ်သကိးသးဒီးပှၤဒီးဘူၣ်သကိးဘါသကိးယွၤဒီးပှၤ ပဘါထုကဖၣ်ဆၢဂ့ၤဆၢဝါအီၤ လၢ နီၢ်ခိတၢ်ဂံၢ်စၢ်ဘါစၢ်လၢအဝဲဒိးန့ၢ်ဘၣ်ဝဲခီဖျိကလံၤတၢ်ဆါဟံၣ်တ့ၢ်မးလံ. ဘၣ်ဆၣ်မ့ၢ်ခိၣ်နၢ်တဂၤလၢ ဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်အပူၤ, ဒီးမ့ၢ်ခိၣ်နၢ်တဂၤလၢ ထီဘိန့ၣ်မ့ၢ်ပှၤတဂၤလၢအကွဲးလံာ် ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲလၢအမ့ၢ်ပှၤမၤတၢ်သးခုကစီၣ် တၢ်အိၣ်ဖှိၣ်သရၣ်ခိၣ်နၢ်တဖၣ် လၢတၢ်ကွဲးလံာ်ကွဲးလဲၢ်သ့ၣ်တဖၣ်အဃိဒီး ပဖးအီၤဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်အါမးအသိးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ပၢ်တံၢ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးမၤဘၣ်ဒံးယွၤတၢ်ဖံးတၢ်မၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ဃုာ်ဒီး မိၢ်ဖီနီၢ်ကစၢ်ဒၣ်ဝဲလၢတၢ်မၤသကိးတၢ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့န့ၣ် မၤစၢၤန့ၣ်တက့ၢ်. ပၢ်ဆၣ်နီၢ်ကစၢ်ဒၣ်ဝဲလၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ကစၢ်ယွၤကကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးမိၢ်ကရံလၢတၢ်မၤသကိးတၢ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. မိၢ်ဒိၣ်စိပှဲၤမိၢ်ဒီး ပၢ်ဒိၣ်စိပှဲၤပှဲၤ ဆၢကတီၢ်စ့ၢ်ကီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢဟ့ၣ်လီၤတ့ၢ်လံအသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ကဆိၣ်ဂ့ၤဒံးအီၤ ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတဘျီဃီဟ့ၣ်လီၤပာ်စီဆှံဘၣ်ဒံးအသးလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ် လၢနီၢ်ခိနီၢ်ကစၢ်လဲၤမံတတုၤဘၣ်ဆ့ၣ်နာ်က့ဒီး လၢတၢ်ဟ့ၣ်ကူၣ်ဟ့ၣ်ဖး လၢတၢ်ဖံးတၢ်မၤစ့ၢ်ကီးန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးဝဲဒၣ်လၢပကီၢ်တၢ်ဒိၣ်ထီၣ်ထၢထီၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပာ်စီဆှံသးဘိယွၤဧၢ, ဒ်န့ၣ်အသိး လၢပတၢ်အိၣ်ဖှိၣ်အပူၤစ့ၢ်ကီး ပထံၣ်ဘၣ်လၢမိၢ်သးပှၢ်ပၢ်သးပှၢ်အါဒံအါဂၤ လၢမုၢ်တံၢ်ပှၢ်ထီၣ်အဆၢကတီၢ်ဘၣ်လဲၤခီဖျိကွၢ်ဆၢၣ်မဲာ် တူၢ်ဘၣ်နီၢ်ခိတၢ်ဂံၢ်စၢ်ဘါစၢ်ဂၤမံၤဂၤမျိုးစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပဖုသးရဲၣ်ဘီပၢ်အဂီၢ်မ့ၢ်ဂ့ၤ, ဖံအ့ဖြၢၣ်မိၢ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးဖုဖိကစၢၢ်ပၢ်, ဒီးဒ်န့ၣ်အသိးဖံဆၣ်ဆၣ်ဖံ လၢမုၢ်တံၢ်ပှၢ်ထီၣ်အဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဘၣ် မိၢ်သးပှၢ်ပၢ်သးပှၢ်သ့ၣ်တဖၣ်ဘၣ်တူၢ်ဘၣ်လဲၤခီဖျိတၢ်ကိၢ် အသဟီၣ်တခါအံၤဆူၣ်ဒိၣ်မးကီဒိၣ်မးလီၤ. အဃိဒီးကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၤကြၢးဒီး မိၢ်ပၢ်ကိးဂၤဒဲးတက့ၢ်. ဒ်န့ၣ်အသိးမိၢ်ပၢ်ခိၣ်နၢ် သရၣ်သမါလၢဘူၣ်သကိးဘါသကိးယွၤဒီးပှၤ လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, တနီၤန့ၣ်မ့ၢ်ဒၣ်မိၢ်ပၢ်ခိၣ်နၢ် လၢမုၢ်တံၢ်ပှၢ်ထီၣ်အဆၢကတီၢ်လီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်, ဘၣ်ဆၣ်လၢတၢ်အဲၣ်ဘၣ်ယွၤ တၢ်သးခုကစီၣ်တၢ်ဖံးတၢ်မၤ လၢတၢ်အဲၣ်ဘၣ်ကစၢ်သးဘိယွၤအဃိန့ၣ်ဒီး ရ့လိာ်မုာ်သကိးသးဒီးကစၢ် ဒီးအိၣ်လၢကစၢ်အမဲာ်ညါတထံၣ်ဃီအဃိဒီး ဘါထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ် သူၣ်က့သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်ကမၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးကိးဂၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. တနွံညါအံၤမ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ် တၢ်ရ့လိာ်မုာ်လိာ် တၢ်ဘူၣ်တၢ်ဘါအမုၢ်နံၤ အသိးန့ၣ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ပအိၣ်စ့ၢ်ကီးဒီးပပှၤကညီဘျၢထံခဝ့ၡၢၣ် ဒ်န့ၣ်အသိး ကီၢ်ပယီၤဘျၢထံခဝ့ၡၢၣ် KKBC USA သ့ၣ်တဖၣ် ဒ်မ့ၢ်ဝဲဒၣ်ခဝ့ၡၢၣ် တဘ့ၣ်ဘၣ်တဘ့ၣ်အသိးန့ၣ်န့ၣ်ဒီး ပအိၣ်စ့ၢ်ကီးဒီး ခိၣ်နၢ်သ့ၣ်တဖၣ်လၢမၤသကိးတၢ်လၢခဝ့ၡၢၣ် ခိၣ်နၢ်သ့ၣ်တဖၣ်အပူၤ အဃိန့ၣ်ဒီး ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်ကိးဂၤဒဲး လၢအကီၢ်တဘ့ၣ်ဘၣ်တဘ့ၣ်အပူၤ ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးခိၣ်နၢ်တဖၣ်လၢတၢ်ဟ့ၣ်လီၤသး လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်န့ၣ်ဒီး တဂၤလၢအလီၢ်အကျဲ တဂၤလၢသနၢၣ်ဒၣ်ဝဲစုာ်စုာ်န့ၣ်ဒီး ကမူဒီးမၤသကိးတၢ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသး တၢ်သံကွၢ်ကပာ်လီၤတၢ်ဂံၢ်စၢ်ဘါစၢ် ပျၢ်လိာ်တၢ်ကမၣ် မူသကိးလဲၤသကိးတၢ်ဒ်ခရံာ်အကျဲအသိး ယီၢ်သကိးခရံာ်အခီၣ်လီၤ ဒီးအိၣ်မူလီၣ်ဖျါစဲကစၢ်သးဘိယွၤအလၤကပီၤနီၢ်နီၢ်ကသ့န့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. စံးဘျုးက့ၤကစၢ်ယွၤလၢ နွံလၢကဟဲန့ၣ်န့ၣ် ပအိၣ်စ့ၢ်ကီးဒီးမိၢ်အမုၢ်နံၤလီၤ. အဃိဒီးပစံးဘျုးကစၢ်ယွၤလၢ ပဝဲလၢအမ့ၢ်မိၢ်သ့ၣ်တဖၣ် တနီၤန့ၣ်မ့ၢ်ဝဲဒၣ်မိၢ်သးပှၢ် တနီၤန့ၣ်မ့ၢ်ဝဲဒၣ်မိၢ်သးစၢ် အဃိန့ၣ်ဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ကယဲၢ်မ့ၢ်မိၢ်လၢအအိၣ်မူလၢဟီၣ်ခိၣ်တဘ့ၣ်အံၤ အမ့ၢ်ဖံးဖီခိၣ်ကိးဂၤဒဲး ဆၢဂ့ၤဆၢဝါဘါထုကဖၣ်လၢကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဘၣ်ဆိၣ်ဂ့ၤဆိၣ်ဝါလၢယွၤ ကမ့ၢ်မိၢ်လုၢ်ဒိၣ်ပှ့ၤဒိၣ် မိၢ်လၢသးဆးသးဖး မိၢ်လၢအဲၣ်ယွၤပျံၤယွၤပာ်ဒိၣ်ယွၤ မိၢ်လၢကဲဘျုးကဲဖှိၣ်စ့ၢ်ကီးလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်လၢတၢ်သးခုကစီၣ်အဂီၢ်ကသ့န့ၣ် မၤစၢၤန့ၣ်တက့ၢ်. မိၢ်တနီၤနီၤအိၣ်ဒီးဟုးဒီးသးဒၣ်ဝဲစုာ်စုာ်အဃိဒီး ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ မိၢ်လၢအိၣ်ဒီးဟုးဒီးသးကိးဂၤဒဲး ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးအီၤ မိၢ်မ့ၢ်ဂ့ၤ ဖိမ့ၢ်ဂ့ၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့တုၤလၢမုၢ်လါဘၣ်ဒၣ်လဲာ် ကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ထံၣ်ဘၣ်ကဒီးဖိမ့ၢ်ပှဲၤဒီးက့ၢ်ဂီၤလၢပှဲၤ ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပာ်စီဆှံသးဘိယွၤပကစၢ်လၢမူခိၣ်ဧၢ, နဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုလၢတၢ်မၤသကိးတၢ် စးထီၣ်လၢပတၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးဒ်န့ၣ်အသိးတၢ်အိၣ်ဖှိၣ်သူၣ်က့သးပှၢ်ခိၣ်နၢ်သ့ၣ်တဖၣ် တဂၤလၢအလီၢ်အကျဲ တဂၤလၢသနၢၣ်ဒၣ်ဝဲစုာ်စုာ် ဖိစၢၤသ့ၣ်တဖၣ်လီၤ. မၤသကိးတၢ်လၢတၢ်ဃူတၢ်ဖိးအပူၤဒီး ပသ့ၣ်ညါစ့ၢ်ကီးလၢ ပတၢ်အိၣ်ဖှိၣ်ခိၣ်နၢ်တနီၤန့ၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်န့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအဝဲသ့ၣ်တဖၣ်ဘၣ်. ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးအီၤ, ဒီးတၢ်အိၣ်ဖှိၣ်ခိၣ်နၢ်တနီၤမ့ၢ်ဒၣ်ပှၤသးစၢ်လီၤ. လၢတၢ်မၤသကိးတၢ်သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ, တဂၤလၢအလီၢ်အကျဲ တဂၤလၢသနၢၣ်ဒၣ်စုာ်စုာ်န့ၣ် ကမၤသကိးတၢ် အိၣ်ဒီးတၢ်ဟ့ၣ်ဂံၢ်ဘါလိာ်သကိးသး, ကမၤသကိးတၢ် အိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖးလိာ်သကိးသး, မူသကိးလဲၤသကိးတၢ်ထွဲဘၣ်ထွဲဘၣ်, ဒီးပတၢ်အိၣ်ဖှိၣ်အံၤန့ၣ် ကဒိၣ်ထီၣ်ထီထီၣ် ကမူထီၣ်ဂဲၤထီၣ်ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပၢ်တၢ်မၤလိ ကိးနွံဒဲးလီၤ. ပစံးဘျုးကစၢ်ယွၤလၢဒုးကူၣ်ဘၣ်ဖးသ့ဒီး ဟ့ၣ်ဂံၢ်ဟ့ၣ်ဘါ ပသရၣ် ဒီးဟ့ၣ်ဝဲဒၣ်တၢ်ထံၣ် လၢကအိၣ်ဒီးပၢ်တၢ်မၤလိသ့ၣ်တဖၣ်အသိးန့ၣ်ဒီး ပၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ပှၤလၢစိာ်မဲာ်စိာ်နါ ဒီးတဘျီဃီန့ၣ် ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးမၤလိယွၤအကလုၢ်ကထါ လၢကဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးဒီးဆှၢဟံၣ်ဖိဃီဖိတဖၣ်လၢကျဲမ့ၢ်ကျဲတီ လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤအကျဲ ပှၤကိးဂၤဒဲးကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးမၤလိကစၢ်ယွၤအကလုၢ်ကထါဒီး ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ လၢသးသမူတၢ်လ့ပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပထံၣ်ဘၣ်လၢမုၢ်မဆါတနံၤ ဟံၣ်ဖိဃီဖိဒူၣ်ဖိထၢဖိတဖၣ် လၢအပူၤကွံာ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢပၢ်န့ၣ်မၤတဂၤလီၤ. ဒီးဟံၣ်ဖိဃီဖိဒီဒူၣ်န့ၣ်အီၣ်န့ၣ်တလၢဘၣ် တလၢာ်ဝဲဘၣ်, အီၣ်ဘၣ်လၢလၢလီၢ်လီၢ်လီၤ. ဘၣ်ဆၣ်ခဲအံၤန့ၣ် ပထံၣ်ဘၣ်လၢပၢ်မၤဒီးတလၢ, မိၢ်လဲၤလီၤဒီးတလၢ, ဖိလဲၤလီၤစ့ၢ်ကီးန့ၣ်တလၢဘၣ်. ဟံၣ်ဖိဃီဖိဒူၣ်ဖိထၢဖိဒီဒူၣ်လဲၤဖံးလဲၤမၤတၢ်ဘၣ်ဆၣ်သနာ်က့ဒီး တၢ်အီၣ်တၢ်အီတၢ်အိၣ်တၢ်ဆိးတဖၣ်တဘၣ်လီၢ်ဘၣ်စးဝဲဘၣ်အဃိဒီး ပလိၣ်ဘၣ်တၢ်ဂံၢ်တၢ်ဘါ, ပလိၣ်ဘၣ် လၢကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤ ပှၤလၢအကါဒိၣ်လၢဟံၣ်ပူၤဃီပူၤစ့ၢ်ကီးန့ၣ် မ့ၢ်ဝဲဒၣ်ပၢ်, မ့ၢ်စ့ၢ်ကီးမိၢ်အဃိန့ၣ်န့ၣ်ဒီး ဖိမုၣ်ဖိခွါသ့ၣ်တဖၣ်အတၢ်ဒိၣ်ထီၣ်စ့ၢ်ကီးန့ၣ် ဒိးသန့ၤထီၣ်စ့ၢ်ကီးအသးလၢမိၢ်ပၢ်အတၢ်ဒုးဒိၣ်ထီၣ်စ့ၢ်ကီးအဃိန့ၣ် ပဃ့ကညးလၢကစၢ်သးဘိယွၤကဒုးကူၣ်ဘၣ်ဖးသ့စ့ၢ်ကီးမိၢ်ပၢ်သ့ၣ်တဖၣ် ကမ့ၢ်ပှၤလၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး ဒီးကဆှၢဖိဆှၢလံၤလၢကျဲမ့ၢ်ကျဲတီ လၢတၢ်အဲၣ်ယွၤပျံၤယွၤပာ်ယွၤလၢယွၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပှၤဆူးပှၤဆါပှၤဂံၢ်စၢ်ဘါစၢ်တၢ်ကယၢၢ်, ဒီးဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပအိၣ်စ့ၢ်ကီးဒီးကသံၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါသ့ၣ်တဖၣ်လီၤ. ကစၢ်ယွၤဆိးကါတ့ၢ်လံပကသံၣ်သရၣ်သရၣ်မုၣ်သ့ၣ်တဖၣ် အဃိဒီးတၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ကပလၢကစၢ်သးဘိယွၤအအိၣ်, ဒီးတဘျီဃီကယဲၢ်မ့ၢ်ကသံၣ်ဖီၣ်ကသီဖီၣ်လၢဆိးကါဝဲလၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ် သုတဟဲစိာ်ဒီးတၢ်ကမူၤကမၣ်တဂ့ၤ, တၢ်ခဲလၢာ်ကမ့ၢ်ဒၣ်ဝဲတၢ်ကူၣ်သ့ကပလၢကစၢ်သးဘိယွၤအအိၣ်, ဒီးကစၢ်ယွၤကဆိးကါအီၤ, ဒီးကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢတၢ်အံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါ ကမ့ၢ်ခိၣ်နၢ်သ့ၣ်တဖၣ်လၢ အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢအတၢ်အိၣ်မူပူၤဒီးဘၣ်ဆိၣ်ဂ့ၤဆိၣ်ဝါလၢယွၤကသ့, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ် သရၣ်မုၣ်လ့လ့ဝါအပုၢ်ဒ့မုၣ်လီၤ. ယွၤအဘျုးဖှိၣ်တၢ်ဆိၣ်ဂ့ၤ ဘၣ်သးဝဲဒၣ်ဂ့ၤဂ့ၤဘၣ်ဘၣ်ဒီး ပထံၣ်ဘၣ်လၢအိၣ်ဒီးတၢ်ဂံၢ်တၢ်ဘါဒ်အကြၢးဒီးအဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်ကွဲးပူၤလီၢ်ပူၤကျဲသ့ၣ်တဖၣ်ကဂ့ၤဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဘၣ်လီၢ်ဘၣ်စးက့ၤဝဲတသီဘၣ်တသီတုၤလၢ အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဘၣ်လီၢ်ဘၣ်စးက့ၤတစုကသ့ ဆိၣ်ဂ့ၤက့ၤအီၤတက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပပုၢ်ဒ့မုၣ် မူသီအမိၢ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ ထီဘိဘါထုကဖၣ်လၢအဂီၢ် လၢကစၢ်ယွၤကဆိၣ်ဂ့ၤအီၤ ဒီးကစၢ်သးဘိယွၤကမၤဘျါက့ၤအီၤ, ကစၢ်သးဘိယွၤကဟ့ၣ်အီၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢကဲထီၣ်ဆၢက့ၤတၢ်ဘျုးတၢ်ဆိၣ်ဂ့ၤကျဲးစၢး လၢဟံၣ်ဖိဃီဖိဒူၣ်ဖိထၢဖိတဖၣ်အဂီၢ်, ကမ့ၢ်စ့ၢ်ကီးအပျဲၢ်အဘီၣ်ကစၢ်ယွၤအဖိမုၣ်တဂၤလၢဂဲၤဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်အပူၤ အးလီၤသးလၢကစၢ်အစုပူၤဒီးလဲၤခီဖျိမုၢ်နံၤမုၢ်သီလၢယွၤအဂံၢ်ဘါလၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ပပၢ်စီဆှံသးဘိယွၤဧၢ, ပအိၣ်စ့ၢ်ကီးဒီးပတၢ်အိၣ်ဖှိၣ် အတၢ်မၢလီၤသၢတီၤ, ဒ်မ့ၢ်ဝဲဒၣ်အူယံာ်ထီၣ်တၢ်မၢလီၤ, ကညီၢ်တ့တၢ်မၢလီၤ, ဒီးဒ်န့ၣ်အသိး အ့ယွၤလ့တၢ်မၢလီၤစ့ၢ်ကီးန့ၣ်လီၤ. ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤပတၢ်မၢလီၤသၢတီၤအံၤ, ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ အသိးန့ၣ်န့ၣ် ကစၢ်ဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး တၢ်ဒိၣ်ထီၣ်ထီထီၣ်တၢ်မူထီၣ်ဂဲၤထီၣ်ကမၤအသးအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. သရၣ်သမါ သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးစ့ၢ်ကီးန့ၣ်ဒီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ထံကီၢ်တၢ်ဟူးတၢ်ဂဲၤ မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်တၢ်ဖံးတၢ်မၤ တူၢ်ဆါခီၣ်ဆါဟ့ၣ်လီၤတ့ၢ်လံအသးအသိးန့ၣ်ဒီး ပှၤလၢကဒုးမူထီၣ်ဂဲၤထီၣ်က့ၤပတၢ်မၢလီၤန့ၣ် မ့ၢ်ဒၣ်ထဲကစၢ်သးဘိယွၤအသိး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါမုၢ်တနံၤ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်န့ၣ်ဒီး ကဟဲက့ၤက့ၤဆူကစၢ်အခီၣ်ထံးမဲာ်ညါ အၢၣ်လီၤအီလီၤတူၢ်လိာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤအကစၢ် ကမ့ၢ်ဝဲဒီးကကဲဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. အူယံာ်ဒီးတၢ်မၢလီၤ ပတံၤတၢ်အံၤနီၢ်ကစၢ်ဒၣ်ဝဲ မ့ၢ်ပှၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤတၢ်သူၣ်ထီၣ်ဘှီထီၣ်သ့ၣ်တဖၣ် တမံၤဘၣ်တမံၤ ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး တၢ်လၢာ်ဘူၣ်လၢာ်စ့ၤဒုးကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤမၤသကိးတၢ်ဒီးအီၤအဃိန့ၣ်ဒီး တၢ်သူၣ်ထီၣ်ကရၢၢ်မ့ၢ်ဂ့ၤ, ဒ်န့ၣ်အသိးဟံၣ်ဃီ လၢတီၤဘျီသရၣ်မုၣ်ကအိၣ်မ့ၢ်ဂ့ၤ, ဒီးတီၤဘျီကၠိတဖျၢၣ်မ့ၢ်ဂ့ၤ, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ကဝံဒၣ်ဂ့ၤဘၣ်လၢကစၢ်သးဘိယွၤအလၤကပီၤအဂီၢ်ကသ့, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပဝဲလၢအမ့ၢ်ယွၤပှၤဂီၢ်မုၢ်ကိးဂၤဒဲးလၢပဟဲဒီး ဘူၣ်ထီၣ်ဘါထီၣ်ကစၢ်သးဘိယွၤလၢဆၢကတီၢ်ဒီနၣ်ရံၣ်ခဲအံၤ, စးလၢမိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, ပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢနီၢ်ခိ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢသူၣ်လၢသး, မူဒီးမၤလၤကပီၤဘၣ်ကစၢ်ယွၤအါထီၣ်လၢပတၢ်အိၣ်မူပူၤဒီး ဟ့ၣ်လီၤပာ်စီဆှံဘၣ်ပသးလၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်သ့, သုပှၤဆိးကါပှၤဆိၣ်ဂ့ၤက့ၤပှၤတက့ၢ်. တၢ်လၢပဃ့သ့ၣ်တဖၣ်အံၤန့ၣ်န့ၣ်ဒီး ပလိၣ်ဘၣ်ဒီး တၢ်လၢပတဃ့ဒီး အိၣ်လီၤတဲာ်သ့ၣ်တဖၣ် လၢပလိၣ်ဘၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးလီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး မၤလၢမၤပှဲၤက့ၤ တၢ်လၢပလိၣ်ဘၣ်သ့ၣ်တဖၣ်ကိးမံၤဒဲး ဒ်တၢ်ဘၣ်ကစၢ်အသးတက့ၢ်. ပဃ့သကွံာ်ကညးနၤ, ပစံးဘျုးစံးထီၣ်ပတြၢၤနၤ ခဲလၢာ်, ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့ဒၣ်လၢပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်န့ၣ် ပတၢ်လၢလၢပှဲၤပှဲၤန့ၣ်လီၤ. အခဲအံၤန့ၣ် ပကဖးဒိကနၣ်ဝဲဒၣ် လံာ်စီဆှံဒ်တနံၤညါအံၤတၢ်ကစီၣ်ကဟဲဝဲဒၣ်အသိး လၢပသရၣ်မုၣ်အနီၢ်ကစၢ်ဒၣ်ဝဲဃုထၢပာ်ဝဲန့ၣ်လီၤ. ဖျါဝဲဒၣ်ဖဲလံာ်ခံမိၤၡ့အဆၢဒိၣ် 3 အဆၢဖိ 7 ဒီးတုၤလၢ 8, လံာ်ခံမိၤၡ့အဆၢဒိၣ် 3 အဆၢဖိ 7 ဒီးတုၤလၢ 8. ဒီးယွၤစံးဝဲဒၣ်, ယထံၣ်တ့ၢ်ပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်တၢၢ်, ဒီးယနၢ်ဟူအတၢ်ကိးပသူကိးပသီလၢ တၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤလီၤ. ဒီးယဟဲလီၤဒ်သိးယကမၤပူၤမၤဖျဲးအီၤလၢပှၤအဲၤကူပတူးဖိအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်ဝဲန့ၣ်, ဆူကီၢ်တဘ့ၣ်လၢအဂ့ၤ, ဒီးလၢအလဲၢ်, ဆူကီၢ်တဘ့ၣ်လၢယွၤဝဲဒီးတၢ်နုၢ်ထံ, ဒီးကနဲစီ, ဆူပှၤကနၤဧၣ်ဖိ, ဒီးပှၤဃ့သးဖိ, ဒီးပှၤအမိၢ်ဖိ, ဒီးပှၤပြၤစၢ်ဖိ, ဒီးပှၤဃံၤဝံဖိ, ဒီးပှၤယဘူၣ်ဖိသ့ၣ်တဖၣ်အလီၢ်န့ၣ်လီၤ. အခဲအံၤန့ၣ်လၢတၢ်သဂၢၢ်က့ၤတၢ်ကစီၣ်အဂီၢ်န့ၣ် ပကသးဝံၣ်စံးထီၣ်ပတြၢၤဝဲဒၣ် ထါသးဝံၣ်တယုၢ် လၢပဝဲခဲလၢာ်အဂီၢ်န့ၣ် မ့ၢ်ဝဲဒၣ် ထါသးဝံၣ်အသီနီၣ်ဂံၢ် 146, ထါသးဝံၣ်အသီနီၣ်ဂံၢ် 146, ယွၤသၢဂၤတဂၤဃီ, ပဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးတက့ၢ်. စံးဘျုးဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, စံးဘျုးဘၣ်စ့ၢ်ကီး ပှၤလၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ ခီဖျိလၢပသရၣ်မုၣ်သးမံထူနီၢ်ကစၢ်ဒၣ်ဝဲ, တၢ်ဆၢကတီၢ်အံၤ ပကဟ့ၣ်လီၤက့ၤလၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးယွၤ လၢ Facebook Live Stream ဒီးလၢ YouTube သ့ၣ်တဖၣ် ဒီးတနီၤကအိၣ်ဝဲဒၣ်လၢထံကီၢ်အံၤ ထံဂၤကီၢ်ဂၤအဃိန့ၣ်ဒီး မ့မ့ၢ်အဝဲသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးလီၤ. ဟ့ၣ်ကဒီးယၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢယကဟ့ၣ်ဂံၢ်ဘါဘၣ်ကစၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီဒ်သိးအံၤသ့ၣ်တဖၣ်, ဒ်န့ၣ်အသိးစံးဘျုးဘၣ်စ့ၢ်ကီး ပပိာ်မုၣ်ကရၢဖိလၢအမ့ၢ်ဝဲဒၣ် ပသရၣ်မုၣ်ဟဲဆၢ အနီၢ်ကစၢ်ဒၣ်ဝဲအပူၤကွံာ်ခံသီန့ၣ် အဝဲ ဟဲတဲဝဲ တနံၤညါအံၤ မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် ပဝဲဒၣ်ပိာ်မုၣ်ကရၢသ့ၣ်တဖၣ် ပကဘၣ်ဟံးန့ၢ်တၢ်ဆၢကတီၢ်အဃိန့ၣ်ဒီး နဟ့ၣ်နွံတၢ်ကစီၣ်သ့ဧါ. ဖဲန့ၣ်န့ၣ် တဘျီဃီ ယအၢၣ်လီၤဝဲဒၣ်လၢသ့ဝဲလီၤ. အဃိန့ၣ်ဒီး ယဆိကမိၣ်ထီၣ်က့ၤ လၢတၢ်ဘူၣ်တၢ်ဘါတကတီၢ်အံၤန့ၣ် ယကဘၣ်ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဘါ ယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ကလုၢ်ကထါ တၢ်ဂ့ၢ်မနုၤတမံၤလဲၣ် ယဆိကမိၣ်, ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤထိးဘၣ်ယသးလၢလံာ်စီဆှံတတီၤအံၤ မ့မ့ၢ်က ဒ်သိးပှၤပၢၤလီၢ်ဆ့ၣ်နီၤ ပသရၣ်မုၣ်ဖးဖျါတ့ၢ်လံဝဲအသိးန့ၣ်ဒီး ယအဲၣ်ဒိးဖးဖျါထီၣ်က့ၤအသီတဝီလီၤ. ဖျါဖဲ 2 မိၤၡ့ ဆၢဒိၣ် 3 ဆၢဖိ 7 တုၤလၢ 8, 2 မိၤၡ့ ဆၢဒိၣ် 3 ဆၢဖိ 7 တုၤလၢ 8 လီၤ. ဒီးယွၤစံးဝဲဒၣ်, ယထံၣ်တ့ၢ်ယပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်တၢၢ်, ဒီးယနၢ်ဟူအတၢ်ကိးပသူကိးပသီ လၢအတၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤလီၤ. ဒီးယဟဲလီၤဒ်သိးယကမၤပူၤမၤဖျဲးအီၤလၢပှၤအဲၤကူပတူးဖိအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်အဝဲန့ၣ် ဆူကီၢ်တဘ့ၣ်လၢအဂ့ၤဒီးလၢအလဲၢ်, ဆူကီၢ်တဘ့ၣ်လၢအယွၤဝဲ, ဒီးတၢ်နုၢ်ထံဒီးကနဲစီ, ဆူပှၤကနၤအၤဖိ, ဒီးပှၤဃ့သးဖိ, ဒီးပှၤအမိၣ်ဖိ, ဒီးပှၤပရၤစၤဖိ, ဒီးပှၤဃံၣ်ဝံဖိ, ဒီးပှၤအဘူၣ်ဖိသ့ၣ်တဖၣ်အလီၢ်န့ၣ်လီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် ယနီၢ်ကစၢ်ဒၣ်ယပာ်လီၤဝဲဒၣ် တၢ်ဂ့ၢ်အခိၣ်တီ တၢ်ဂ့ၢ်အခိၣ်သ့ၣ် ထဲတဘီလၢယသးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် တၢ်ထူၣ်ဖျဲးကစၢ်, တၢ်ထူၣ်ဖျဲးကစၢ်န့ၣ်လီၤ. ဘၣ်မနုၤအဃိသတး ယဃုထၢထီၣ်ဝဲဒၣ် တၢ်ဂ့ၢ်တခါအံၤလဲၣ်, ဒီးတၢ်ဂ့ၢ်တခါအံၤလဲၣ်န့ၣ် ယဆိကမိၣ်ထီၣ်က့ၤဝဲဒၣ် ဆၢကတီၢ်ခဲခဲအံၤန့ၣ် ပဝဲကိးဂၤဒဲး ပလိၣ်ဘၣ်တၢ်မနုၤ, တၢ်လၢလိၣ်ဒီးပှၤန့ၣ် မ့ၢ်တၢ်မနုၤတမံၤလဲၣ်. ယဆိကမိၣ်ထီၣ်, ဒီးတၢ်အစဲဟဲထီၣ်လီၤဝဲဒၣ်လၢ ဆၢကတီၢ်ခဲအံၤန့ၣ် ပအိၣ်မူဘၣ်လၢတၢ်ဆၢကတီၢ်အကီအခဲ အဃံအစ့, ဒီးမ့ၢ်ဝဲဒၣ်တၢ်သဘံၣ်ဘုၣ်အဆၢကတီၢ်, ဒီးပမ့ၢ်ကွၢ်ထဲလၢပထံကီၢ်တဘ့ၣ်အံၤ အတိုင်းအတာ, ပမ့ၢ်ကွၢ်တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၣ်မဲာ်တၢ်အိၣ်အါမး, ဒီးပမ့ၢ်ကွၢ် လက်ရှိအခြေအနေ န့ၣ် ပထံကီၢ်တဘ့ၣ်အံၤ တမုာ်တခုၣ်ဘၣ်. တၢ်အိၣ်မူဃံးထီၣ်တဆီဘၣ်တဆီ, ဒီးတကပၤစ့ၢ်ကီး ဘၣ်တူၢ်ဘၣ်, ပတူၢ်ဘၣ်ဝဲဒၣ် န့ဆၢၣ်တၢ်အိၣ်သး, န့ဆၢၣ်တၢ်အိၣ်သးစံးဒၣ်န့ၣ် ဆၢကတီၢ်ခဲအံၤ ပထံပကီၢ်န့ၣ် တၢ်ကိၢ်ဆူၣ်, တၢ်ကိၢ်ဆူၣ် စးထီၣ်လၢမုၢ်ဂီၤ မုၢ်ဆါ မုၢ်နၤ, ပှၤဖိသၣ်တုၤလီၤလၢပှၤသူၣ်က့သးပှၢ်သ့ၣ်တဖၣ် လီၤစၢ်လီၤဘဲ အဂံၢ်အဘါ စံၣ်လီၤစှၤလီၤဝဲဒၣ် ခီဖျိလၢတၢ်ကိၢ်ဆူၣ်ထီၣ်ဝဲဒၣ်အဃိန့ၣ်လီၤ. အဃိန့ၣ်ဒီး မ့ၢ်ကွၢ်က့ၤတၢ်လီၢ်လၢအခုၣ်သ့ၣ်တဖၣ် ဒ်သိး shopping mall သ့ၣ်တဖၣ် တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ဒ်သိး hotel သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်ပှၤအိၣ်ပှဲၤပှဲၤလီၤ. ဒ်သိးတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၣ်အူတဟဲသနာ်က့န့ၣ် အဝဲသ့ၣ်တဖၣ်မၤလၢ စက်ပေါ့နော်, သူဝဲဒၣ်မီးစက် အဃိန့ၣ်ဒီး aircon သ့ၣ်တဖၣ် အဝဲသ့ၣ်တဖၣ်ဟ့ၣ်ဝဲပှဲၤပှဲၤသ့. အဃိန့ၣ်ဒီး မ့မ့ၢ်ကွၢ်က့ၤ ထဲလၢပှၤဆူးပှၤဆါသ့ၣ်တဖၣ် အတၢ်ဆူးတၢ်ဆါသ့ၣ်တဖၣ် အိၣ်ဆူၣ်ထိၣ်အီၤကျ့ၤဝဲ ဒီးကဘၣ်က့ၤဆံးလီၤဝဲအဆၢကတီၢ်ဒၣ်လဲာ် ပှၤလၢတအဲၣ်ဒိးက့ၤဆံးလီၤ တၢ်ဆါဟံၣ်သ့ၣ်တဖၣ်အိၣ်ဝဲဒၣ် နၢ်ဟူဘၣ်သရၣ်မုၣ်ဒၣ်တဲဝဲဒၣ် အဃိန့ၣ်ဒီး ပမ့ၢ်ကွၢ်က့ၤတၢ်လီၢ်လၢအခုၣ်သ့ၣ်တဖၣ်န့ၣ် တၢ်ပှၤအိၣ်ပှဲၤပှဲၤလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်သ့ၣ်တဖၣ်အံၤ ပဝဲပှၤကူပှၤကညီသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်, ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်. အဃိန့ၣ်ဒီး ပဝဲပှၤကူပှၤကညီဖိသ့ၣ်တဖၣ်န့ၣ် ပဃုဝဲဒၣ်, ပဃုဝဲဒၣ်တၢ်ထူၣ်ဖျဲးကျဲအမျိုးမျိုး ဒ်သိးပကထူၣ်ဖျဲးထီၣ်ကွံာ်ဝဲဒၣ်လၢ ဟီၣ်ခိၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အကလုာ်ကလုာ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢတကပၤစ့ၢ်ကီး ပှၤဖီၣ်တၢ်လဲၢ်တၢ်သ့ၣ်တဖၣ်အါထီၣ်, ဒ်န့ၣ်အသိးပှၤသူၣ်ဘီၣ်သးစၢ်သ့ၣ်တဖၣ် ဃုဝဲဒၣ်တၢ်ထူၣ်ဖျဲးအကျဲ, ဒီးခီဃီဆူထံကီၢ်ယံၤသ့ၣ်တဖၣ်အိၣ်ထီၣ်ဝဲ, ဒီးအါထီၣ်ဝဲ, ဒီးဒ်န့ၣ်အသိး တၢ်ပှ့ၤထီၣ်ကလံၤထီၣ် တၢ်ဖံးတၢ်မၤသ့ၣ်တဖၣ်, တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲ, ပမ့ၢ်ကွၢ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဟဲထီၣ်ဝဲတကလုာ်ဘၣ်တကလုာ်, ဒီးတကထြၢဘၣ်တကထြၢ, ပဝဲ တီၢ်ခဲအံၤန့ၣ် ပကဃုစ့ၢ်ကီးဝဲဒၣ် တၢ်ထူၣ်ဖျဲးကျဲတဘိဘိ လၢကဘီၣ်ထီၣ် ကမၤဘီၣ်ထီၣ်ညီထီၣ်က့ၤပတၢ်အိၣ်မူန့ၣ်လီၤ. အဃိန့ၣ်ဒီး ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ယသးအိၣ်ဟ့ၣ်ဂံၢ်ဘါလိာ်သကိးပသး လၢပမ့ၢ်ဃုဝဲဒၣ် တၢ်ကျဲ န့ၣ် ပကဃုဝဲတၢ်ထူၣ်ဖျဲးကျဲဒ်လဲၣ်. ပကဃုဝဲတၢ်ထူၣ်ဖျဲးကျဲဒ်လဲၣ်. အဃိန့ၣ်ဒီး ပမ့ၢ်ဃုဝဲဒၣ်တၢ်ထူၣ်ဖျဲးကျဲအဂီၢ်န့ၣ် အဆိကတၢၢ်န့ၣ် ပကဘၣ်ဃုဝဲဒၣ်တၢ်ထူၣ်ဖျဲးကစၢ်, တၢ်ထူၣ်ဖျဲးကစၢ်မးန့ၣ် ကဖိၣ်ထွဲထီၣ်ခံလၢ တၢ်ထူၣ်ဖျဲးကစၢ်ယွၤကတဲာ်ကတီၤက့ၤ တၢ်ထူၣ်ဖျဲးကျဲလၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲမ့ၢ်ကယဃုထၢထီၣ်လံာ်စီဆှံ 2 မိၤၡ့ အဆၢဒိၣ် 3 အဆၢဖိ 7 တုၤလၢ 8 န့ၣ် ကထံၣ်ဘၣ်ဝဲဒၣ် ကစၢ်ယွၤတၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်ကစၢ်ယွၤစံးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ကစၢ်ယွၤမၤတၢ်အၢၣ်လီၤအီလီၤဒီး ပှၤအံၣ်စရ့လးဖိသ့ၣ်တဖၣ်, ဖဲန့ၣ်ဆၢကတီၢ်န့ၣ် ကစၢ်ယွၤဃုထၢထီၣ်ဝဲဒၣ် ဟိၣ်နၢ် လၢအမ့ၢ်ဝဲဒၣ်စီၤမိၤၡ့ ဒ်သိးဒီးကထူးထီၣ်ကွံာ်အပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူး အတၢ်စိာ်မၢကၢကုၢ်ပူၤလီၤ. ပမ့ၢ်ကွၢ်လံာ်စီဆှံတၢ်ဂ့ၢ်အခီၣ်ထံးန့ၣ် လၢတၢ်ဆၢကတီၢ်ဖဲန့ၣ်န့ၣ် စီၤပၤလၢအဲၤကူပတူးတဖၣ်န့ၣ် အဝဲသ့ၣ်တဖၣ်ထီၣ်နီတဆီဘၣ်တဆီ, ဒီး လီၢ်ကီၢ်အဲၤကူပတူးအပူၤန့ၣ် တၢ်ဆီတလဲမၤအသးအါမံၤအါမံၤလီၤ. ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်လၢကီၢ်အဲၤကူပတူးအပူၤ အါနံၤအါလါ, အပှၤကညီနီၣ်ဂံၢ်အါထီၣ်ဒိၣ်ထီၣ် အဂံၢ်ဘါဒိၣ်ထီၣ်ဆူၣ်ထီၣ်, အဃိန့ၣ်ဒီးပှၤအဲၤကူပတူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဘၣ်ယိၣ်ဘၣ်ဘှီဝဲဒၣ် ဒီးမၢအီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဒ်သိးကကဲကုၢ် ဒီးကဘှီထီၣ်ဝဲဒၣ်ဝ့ၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ် အိၣ်လၢကီၢ်အဲၤကူပတူးဆၢကတီၢ်န့ၣ် ကီၢ်အဲၤကူပတူးအထံအကီၢ်န့ၣ် ဒိၣ်ထီၣ်ထီထီၣ်, ဒိၣ်ထီၣ်လဲၢ်ထီၣ်, တၢ်လဲၤထီၣ်လဲၢ်ထီၣ်အိၣ်ထီၣ်အါမးလီၤ. ဘၣ်ဆၣ်တုၤမ့ၢ်စီၤပၤအသီလၢအမ့ၢ်စီၤပၤဟၤရိၤ အဝဲပၢတၢ်အစိၤလီၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်မၤအၢမၤနးအီၤ အကလုာ်ကလုာ်, ဒီးဘၣ်တၢ်မၢကၢကုၢ်အီၤလီၤ. ဖဲန့ၣ် ပမ့ၢ်ကွၢ်စီၤပၤဖၤရိၤန့ၣ် မ့ၢ်စီၤပၤတဂၤလၢအထီဒါဝဲဒၣ်စီၤမိၤၡ့, မ့ၢ်စီၤပၤတဂၤလၢအသးကိဒိၣ်မးနီၤ, အသးကိအသးဆူၣ်ဒိၣ်မး. အဃိန့ၣ်ဒီး ပမ့ၢ်ကွၢ်ဖဲလၢစီၤမိၤၡ့ဒီးစီၤအၤဟရိၤ အဝဲသ့ၣ်လဲၤဒီးဃ့ဝဲဒၣ်တၢ်ပျဲ လၢပှၤအံၣ်စရ့လးဖိသ့ၣ်တဖၣ် ကက့ၤမၤဘူၣ်လၢပှၤမုၣ်ကနၢအဆၢကတီၢ်န့ၣ် တၢ်အဆိကတၢၢ်, တၢ်အဆိကတၢၢ်လၢစီၤပၤတဲက့ၤဝဲဒၣ်အဝဲသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်ကတိၤမနုၤလဲၣ်န့ၣ်, ယွၤမ့ၢ်မတၤတဂၤလဲၣ်, ယတသ့ၣ်ညါဘၣ်ယွၤဘၣ်, ယတပျၢ်စ့ၢ်ကီးပှၤအံၣ်စရ့လးဖိဘၣ်. ခီဖျိလၢတၢ်လဲၤဃ့တၢ်ပျဲတခါအံၤအဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် တၢ်ကွၢ်ဆၢၣ်မဲာ် ပိာ်နၢ်ထီၣ်အါထီၣ် တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် ဒီးဘၣ်တၢ်မၤကီမၤခဲအီၤ နးနးကျဲးအါန့ၢ်ဒံးအလီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် 2 မိၤၡ့ အဆၢဒိၣ် 7 အဆၢဖိ 13 တုၤလၢ 15 န့ၣ် ကထံၣ်ဘၣ်ဝဲဒၣ် ကစၢ်ယွၤစံးဘၣ်ဝဲဒၣ်စီၤမိၤၡ့ ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖၤရိၤမၤကိထီၣ်အသး ဒီးတဒိကနၣ်ယကလုၢ် လၢဂီၤဂီၤန့ၣ် လဲၤဆၢထၢၣ်လၢထံကျိနံၤတက့ၢ်. ဖဲဖၤရိၤဟဲလီၤန့ၣ် ယၤထီၣ်နနီၣ်ထိးဘိတက့ၢ်. ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤစံၣ်ညီၣ်ဝဲဒၣ်, ကစံၣ်ညီၣ်ဝဲဒၣ်ပှၤအဲၤကူပတူးဖိသ့ၣ်တဖၣ် ခီဖျိလၢတၢ်ပနီၣ်လီၤလး, တၢ်ပနီၣ်လီၤလးအမံၤ 10 န့ၣ်လီၤ. ပကမ့ၢ်ဖးကွၢ် တၢ်တဆီဘၣ်တဆီန့ၣ် ပကထံၣ်ဘၣ်ဝဲဒၣ် လၢဧ့ၤဘြံၤကျိာ်တၢ်ကတိၤ, အဝဲသ့ၣ်တၢ်ပနီၣ်လီၤလးအံၤန့ၣ် လၢဧ့ၤဘြံၤကျိာ်တၢ်ကတိၤလွံၢ်ဖျၢၣ်လၢအဘၣ်တၢ်သူအီၤလၢတၢ်ဂ့ၢ်တဖၣ်အံၤအဂီၢ်န့ၣ် ပကထံၣ်ဘၣ်ဝဲဒၣ် ခ့ခါအဲကလံးကျိာ် အဝဲကွဲးထုးထီၣ်ဒီး ကွဲးကျိာ်ထံက့ၤဝဲဒ်လဲၣ်န့ၣ် မ့ၢ်တၢ်လီၤလး, မ့ၢ်တၢ်လီၤလး, တၢ်လီၤပျံၤလီၤဖုး, တၢ်စံၣ်ညီၣ်, တၢ်တတၢာ်တနၤ, ဒီးဘၣ်တၢ်ကိးစ့ၢ်ကီးလၢ တၢ်ဆူးအၢဆါသီ, တၢ်ဆါသံသတြိာ်န့ၣ်လီၤ. အဃိန့ၣ်ဒီး မုၢ်တနံၤညါအံၤ ပကမၤလိသကိး တၢ်ဂ့ၢ်လၢအဘၣ်ထွဲဒီး တၢ်ဂ့ၢ်လၢအိၣ်လၢ 2 မိၤၡ့အဆၢဒိၣ် 7 တုၤလီၤလၢ 2 မိၤၡ့အဆၢဖးဒိၣ် 12, မ့ၢ်တၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအဘၣ်ဃးဒီးတၢ်ပနီၣ်လီၤလးအမံၤ 10 လၢကစၢ်ယွၤမၤန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ပနီၣ်လီၤလးအဆိကတၢၢ်တခါန့ၣ် မ့ၢ်ဝဲဒၣ် ထံကဲထီၣ်ဝဲဒၣ်တၢ်သွံၣ်, ထံကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ပမ့ၢ်စးထီၣ်ကွၢ်လၢ 2 မိၤၡ့ အဆၢဒိၣ် 7 အဆၢဖိ 14 တုၤလီၤလၢ 24 န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ ဒီးစီၤအၤဟရိၣ် မၤဝဲဒ်မၤလိာ်အီၤအသိးလီၤ. ပမ့ၢ်ကွၢ်ဖဲလၢစီၤအၤဟရိၣ်ဒိးထီၣ်ဝဲဒၣ်ထံအဆၢကတီၢ်လီၤန့ၣ် ထံန့ၣ်ကဲထီၣ်ဝဲဒၣ်တၢ်သွံၣ်လီၤ. ဖဲန့ၣ်လၢထံညါပူၤညၣ်ခဲလၢာ်န့ၣ် သံကွံာ်ဝဲ, ဒီးနၢအုၣ်နီၤ, ထံနၢအုၣ်ထီၣ်ဝဲဒုးဒၣ်လဲာ် ပှၤအဲၤကူပတူးဖိသ့ၣ်တဖၣ် အီတသ့လ့ၤတက့လၢၤဘၣ်. တုၤလီၤလၢထံကျိ ဒီးထံကမါသ့ၣ်တဖၣ်ဒၣ်လဲာ် ကယဲၢ်ထံလၢအိၣ်လၢတၢ်အပူၤခဲလၢာ်န့ၣ် ကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ဒီးတနွံဝံၤအလီၢ်ခံန့ၣ် ကစၢ်ယွၤထုးထီၣ်ကွံာ်ဝဲဒၣ်တၢ်သွံၣ်သ့ၣ်တဖၣ်, ဘၣ်ဆၣ် ဖၤရိၤန့ၣ် တပျၢ်လီၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်ပနီၣ်လီၤလး, တၢ်ပနီၣ်လီၤလး ခံမံၤတမံၤ, ခံမံၤတမံၤန့ၣ် ပကထံၣ်ဘၣ်ဝဲဒၣ် ဒ့ၣ်တဖၣ်ဟဲထွးထီၣ်, ဒ့ၣ်တဖၣ်ဟဲထွးထီၣ်, ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 7 အဆၢဖိ 25 တုၤလၢ အဆၢဒိၣ် 8 အဆၢဖိ 15 နီၤ, ပမ့ၢ်ဆၢဖးကဒီးတဆီဘၣ်ဆီန့ၣ် ပကထံၣ်ဘၣ်ဝဲဒၣ် ဒ့ၣ်အဖုအဂီၢ် ဟဲထီၣ်, ဟဲထွးထီၣ်ဝဲဒၣ်လၢ ဟီၣ်ခိၣ်ဖီလာ် တကူစးဒး တုၤလီၤလၢဟီၣ်ခိၣ်ဖီခိၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဒ့ၣ်သ့ၣ်တဖၣ် စံၣ်ထီၣ်စံၣ်လီၤဝဲလၢဟံၣ်ဃၢ, စံၣ်ဝဲလၢတၢ်လီၢ်ကိးပူၤဒဲးလီၤ. ပကထံၣ်ဘၣ်ဝဲဒၣ် တၢ်သ့ၣ်တဖၣ်ဟဲအိၣ်ထီၣ်အသး, တၢ်လီၤလးသ့ၣ်တဖၣ်ဟဲအိၣ်ထီၣ်အသး, ဘၣ်ဆၣ်ဒီး ဖၤရိၤန့ၣ် အသးကိၢ်ဒံးအဖၢမုၢ်လီၤ. အသးကိၢ်ဒံးအဖၢမုၢ်လီၤ. တပျဲပှၤအံၣ်စရ့လးဖိသ့ၣ်တဖၣ်ဒံးဘၣ်. ဖဲန့ၣ် တၢ်ပနီၣ်လီၤလးသၢမံၤတမံၤ, တၢ်ပနီၣ်လီၤလးသၢမံၤတမံၤ ဟဲအိၣ်ထီၣ်ကဒီးဝဲဒၣ်, ပမ့ၢ်ဆၢဖးကဒီး 2 မိၤၡ့ အဆၢဒိၣ် 8 အဆၢဖိ 16 တုၤလီၤလၢ 19 န့ၣ် ပကထံၣ်ဘၣ်ကဒီး တၢ်ဃၣ်သူဃၣ်လါ, တၢ်ဃၣ်သူဃၣ်လါန့ၣ် ပမ့ၢ်ကွၢ်န့ၣ် လၢပယီၤကျိာ်န့ၣ် ကိးဝဲဒၣ်သၢမ့ၢ်နီၤ, တၢ်အကျံ, တၢ်အကျံ, ဖဲန့ၣ် စီၤပၤအၤဟရိၣ်န့ၣ်, စီၤအၤဟရိၣ်န့ၣ် အဝဲတီၢ်ကဒီးဝဲဒၣ်ဟီၣ်ခိၣ်လၢအနီၣ်ထိးဘိ ဒီးဖဲန့ၣ်ဆၢကတီၢ်န့ၣ် ဟီၣ်ခိၣ်ကမူၣ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်ဃၣ်သူဃၣ်လါ တၢ်အကျံသ့ၣ်တဖၣ်န့ၣ်လီၤ. တၢ်ဃၣ်သူဃၣ်လါသ့ၣ်တဖၣ်ထီၣ်လၢပှၤကညီအလိၤ, ဒီးထီၣ်ဃုာ်လၢဆၣ်ဖိကီၢ်ဖိသ့ၣ်တဖၣ်အလိၤလီၤ. ဘၣ်ဆၣ်ဖဲန့ၣ် စီၤပၤအၤဟရိၣ်န့ၣ် အသးကိၢ်ဒံးအဖၢမုၢ်လီၤ. အသးကိၢ်ဒံးအဖၢမုၢ်လီၤ. အဝဲတပျဲဒံး, တပျဲဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဒံးဘၣ်. ဒီးဖဲန့ၣ်ဆၢကတီၢ်န့ၣ် တၢ်ပနီၣ်လီၤလးလွံၢ်မံၤတမံၤ, တၢ်ပနီၣ်လီၤလးလွံၢ်မံၤတမံၤ ဟဲအိၣ်ထီၣ်အသးန့ၣ် တၢ်မနုၤတမံၤလဲၣ်န့ၣ် ပကထံၣ်ဘၣ်ဝဲဒၣ်, ပမ့ၢ်ဆၢဖးန့ၣ် ပကထံၣ်ဘၣ်ကဒီး 2 မိၤၡ့ အဆၢဒိၣ် 8 အဆၢဖိ 20 တုၤလီၤလၢ 32 န့ၣ် ပကထံၣ်ဘၣ်ကဒီးဝဲဒၣ် သးဘံလါတဖၣ်ဟဲထီၣ်, သးဘံလါတဖၣ်ဟဲထီၣ်, တၢ်ဃၣ်သူဃၣ်လါသ့ၣ်တဖၣ် ဟဲထီၣ်ထွးထီၣ်ဝဲဒၣ်ဝံၤအလီၢ်ခံန့ၣ် ယွၤဆှၢလီၤကဒီးဝဲဒၣ် သးဘံလါအဖုအဂီၢ်လီၤ. သးဘံလါအါကလၢာ်လီၤ. ဟံၣ်ညါပူၤနာ်က့ၤ ပှဲၤဒီးသးဘံလါသ့ၣ်တဖၣ်, ဒီးမူခိၣ်ဒီတဘ့ၣ် ခံးဝဲဒီးတၢ်သးဘံလါသ့ၣ်တဖၣ်, မ့မ့ၢ်ပှၤအံၣ်စရ့လးဖိသ့ၣ်တဖၣ်အိၣ်တၢ်လီၢ်န့ၣ် တၢ်ဃၣ်သူဃၣ်လါသ့ၣ်တဖၣ် သးဘံလါသ့ၣ်တဖၣ်တအိၣ်နီတမံၤဘၣ်. ဒီးဖဲန့ၣ် ကစၢ်ယွၤမၤကဒီးတၢ်လီၤလးယဲၢ်မံၤတမံၤ, တၢ်ပနီၣ်လီၤလးယဲၢ်မံၤတမံၤန့ၣ် ပကမ့ၢ်ဆၢဖးန့ၣ် ပကထံၣ်ဘၣ်ကဒီး 2 မိၤၡ့ အဆၢဒိၣ် 9 အဆၢဖိ 1 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်သံဝဲ, ဆၣ်ဖိကီၢ်ဖိသ့ၣ်တဖၣ်သံဝဲ, ဖဲန့ၣ် ကစၢ်ယွၤမၤဝဲဒၣ် ဒီးတၢ်ဆါအၢဖးဒိၣ်လီၤဝဲ လၢဆၣ်ဖိကီၢ်ဖိသ့ၣ်တဖၣ်လၢအိၣ်လၢကီၢ်ဒီဘ့ၣ်ညါန့ၣ်လီၤ. ပကထံၣ်ဘၣ်ဝဲဒၣ် ကသ့ၣ်ကိၣ်လၤအူ ဒီးကျီၢ်သ့ၣ်တဖၣ်သံလၢအကထိတဖၣ်ကထိလီၤ. ဖဲန့ၣ်ဘၣ်ဆၣ်ဒီး ပှၤအံၣ်စရ့လးဖိသ့ၣ်တဖၣ် အဆၣ်ဖိကီၢ်ဖိသ့ၣ်တဖၣ် တဘၣ်တၢ်နီတမံၤဘၣ်. တၢ်အံၤန့ၣ်မ့ၢ်ကစၢ်ယွၤမၤတၢ်လီၤလိၢ်လီၤလး တၢ်ပနီၣ်လီၤလးယဲၢ်မံၤတမံၤန့ၣ်လီၤ. ဒီးတၢ်ပကထံၣ်ဘၣ်ကဒီးဖဲ 2 မိၤၡ့ အဆၢဒိၣ် 9 အဆၢဖိ 8 တုၤလီၤလၢ 12, 2 မိၤၡ့ အဆၢဒိၣ် 9 အဆၢဖိ 8 တုၤလီၤလၢ 12 န့ၣ် ပကထံၣ်ဘၣ်ဝဲဒၣ် တၢ်ဝ့တၢ်စူၤ, ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ ဒီးစီၤအၤဟရိၣ်န့ၣ် အဝဲသ့ၣ်ဟံးန့ၢ်ဝဲဒၣ် ဖၣ်ဆါလၢဖၣ်ကပူၤ ဒီးဖှံထီၣ်ဝဲ, ဖှံထီၣ်ဝဲလၢဟီၣ်ခိၣ်, ဖှံထီၣ်ဝဲလၢမူခိၣ် ဒ်တၢ်အၢၣ်အသိးဝံသးစူၤကလာ်န့ၣ် တၢ်အဝ့တဖၣ်, တၢ်အဝ့တဖၣ်ကဲထီၣ်လၢပှၤကညီအလိၤ ဒီးဆၣ်ဖိကီၢ်ဖိအလိၤခဲလၢာ်န့ၣ်လီၤ. ဒီးတၢ်ပနီၣ်လီၤလး နွံမံၤတမံၤ လၢကစၢ်ယွၤမၤဝဲဒၣ်န့ၣ် သူၣ်လီၤဝဲ, သူၣ်လီၤဝဲစံးတၢ်န့ၣ် ဖဲအံၤန့ၣ် ပတဲဝဲဒၣ်လၢ ကၠိမိသံကၢ်ဘၣ်နီၤ, မိသံကၢ်န့ၣ်လီၤ. ပမ့ၢ်ဖးဝဲဒၣ်ဖဲ ခံမိၤၡ့အဆၢဒိၣ် 9 အဆၢဖိ 13 တုၤလီၤလၢ 35 န့ၣ် ပကထံၣ်ဘၣ်ဝဲဒၣ် ကလံၤမုၢ်လီၤဖးဒိၣ်, ကလံၤအူဖးဒိၣ်, ဒီးဖဲန့ၣ်ဆၢကတီၢ်န့ၣ် ဖးဒိၣ် ဒ်သိးအံၤနီတဘျီဘၣ်, လၢကီၢ်ပတူၢ်ပူၤန့ၣ် ပမ့ၢ်ကွၢ်န့ၣ် တကဲထီၣ်ပူၤနီတဘျီဘၣ်. ဘၣ်ဆၣ်စီၤမိၤၡ့ဒီးစီၤအၤဟရိၣ်န့ၣ် ဃ့တၢ်လၢပှၤအံၣ်စရ့လးဖိအဂီၢ်လီၤ. ဘၣ်ဆၣ်န့ၣ် ဖၤရိၤန့ၣ် တဟ့ၣ်ပှၤအံၣ်စရ့လးဖိခွဲးလၢ ကဟးထီၣ်လၢအကီၢ်နီတစဲးနီတဘျီဒံးဘၣ်. ဒီးဖဲန့ၣ် တၢ်ပနီၣ်လီၤလး ဃိးမံၤတမံၤ ကဲထီၣ်အသးန့ၣ် ပကထံၣ်ဘၣ်ဖဲ ခံမိၤၡ့အဆၢဒိၣ် 10 အဆၢဖိ 1 တုၤလၢ 20 န့ၣ် ပမ့ၢ်စးဖးကဒီးန့ၣ် ပကထံၣ်ဘၣ်ဝဲဒၣ် ဒွဲၣ်ဧိၤသကံၢ်ဧိၤဟဲထီၣ်ဝဲဒၣ်, ဒွဲၣ်ဧိၤသကံၢ်ဧိၤဟဲထီၣ်ဝဲဒၣ်. သူၣ်ဖးဒိၣ်လီၤဝံၤအလီၢ်ခံန့ၣ် ပကထံၣ်ဘၣ်ဝဲဒၣ်ကလံၤမုၢ်ဖးဒိၣ်ဟဲလီၤ လၢမုၢ်ထီၣ်တခီ ဒီးဟဲစိာ်ဝဲဒၣ် ဒွဲၣ်သ့ၣ်တဖၣ်အါအါဂီၢ်ဂီၢ်လီၤ. ဖဲန့ၣ်ဒွဲၣ်တဖၣ်အီၣ်ကွံာ်ဝဲဒၣ်ကယဲၢ်မ့ၢ်တၢ်လၢ်အသံကစဲးသ့ၣ်တဖၣ်, ဒီးမၤဟးဂီၤကွံာ်ဝဲဒၣ်တၢ်မူၤတၢ်ဘိသ့ၣ်တဖၣ်, သ့ၣ်ထူၣ်သ့ၣ်တဖၣ်, ဒီးမၤဟးဂီၤကွံာ်အီၣ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်န့ၣ် ဖၤရိၤန့ၣ် အဝဲတဟ့ၣ်တၢ်ပျဲလၢပှၤအံၣ်စရ့လးဖိသ့ၣ်တဖၣ် ကထွးထီၣ်ဝဲဒၣ်လၢထံကီၢ်ဒံးဘၣ်. ဒီးတၢ်ပနီၣ်လီၤလးခွံမံၤတမံၤ လၢပကထံၣ်ဘၣ်ကဒီးန့ၣ် ဖျါဖဲ ခံမိၤၡ့အဆၢဒိၣ် 10 အဆၢဖိ 21 တုၤလီၤလၢ 29 န့ၣ် ပမ့ၢ်စးဖးကဒီးန့ၣ် ပကထံၣ်ဘၣ်ဝဲဒၣ် တၢ်ခံးသူသၢနံၣ်သၢနၤ, တၢ်ခံးသူသၢနံၣ်သၢနၤ, တၢ်ခံးလီၤဝဲသၢနံၣ်သၢနၤအတီၢ်ပူၤလီၤ. ဖဲန့ၣ် ပှၤအဲၤကူပတူးဖိသ့ၣ်တဖၣ်န့ၣ် တထံၣ်တၢ်နီတမံၤဘၣ်. မုၢ်အမဲာ်လါအမဲာ်ဆၣ်အမဲာ်အဝဲသ့ၣ်တထံၣ်တၢ်နီတမံၤဘၣ်. ဘၣ်အိၣ်ဝဲဒၣ်လၢတၢ်ခံးတၢ်နၤသၢနံၣ်သၢနၤအဆၢကတီၢ်န့ၣ်လီၤ. ဒီးတၢ်ပနီၣ်လီၤလးအမံၤ 10, အမံၤ 10 လၢ ကစၢ်ယွၤမၤဝဲ လီၢ်ခံကတၢၢ်န့ၣ် မ့ၢ်ဝဲဒၣ် ဖိဝဲၢ်ကိသ့ၣ်တဖၣ် ဘၣ်တၢ်မၤသံအီၤန့ၣ်လီၤ. ဖိဝဲၢ်ကိသ့ၣ်တဖၣ် ဘၣ်တၢ်မၤသံအီၤန့ၣ်လီၤ. ပမ့ၢ်ကွၢ်ဖဲ ခံမိၤၡ့အဆၢဒိၣ် 11 အဆၢဖးဒိၣ် 11 တုၤလီၤလၢအဆၢဖးဒိၣ် 12 န့ၣ် ပကထံၣ်ဘၣ်ဝဲဒၣ် တၢ်လီၤလး, တၢ်ပနီၣ်လီၤလး လၢခံကတၢၢ်တခါလၢကစၢ်ယွၤမၤဝဲန့ၣ် မ့ၢ်ဝဲဒၣ် တၢ်ဒုးသံကွံာ်ဝဲဒၣ် ပှၤတုၤလီၤလၢ ဆၣ်ဖိကီၢ်ဖိအဒၢ ဖိဝဲၢ်ကိခဲလၢာ်လီၤ. ဖဲန့ၣ် တၢ်မၤသးအံၤဝံၤအလီၢ်ကပၤဖၤရိၤန့ၣ် အဝဲပျဲက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢကလဲၤမၤဘူၣ် ဒ်ကစၢ်ယွၤမၤလိာ်အီၤအသိးန့ၣ်လီၤ. အဃိန့ၣ်ဒီး ကစၢ်ယွၤမၤဝဲဒၣ်တၢ်ပနီၣ်လီၤလးသ့ၣ်တဖၣ်အံၤ တခါဒီးတခါန့ၣ် အဘၢၣ်စၢၤန့ၣ် မၤကိးထီၣ်ဝဲဒၣ်စီၤပၤဖၤရိၤအသးလီၤ. တၢ်တဂ့ၤတဝါတဖၣ်အံၤန့ၣ် ဟဲဘၣ်ဝဲဒၣ်ပှၤအဲၤကူပတူးဖိလီၤ. အဝဲသ့ၣ်န့ၣ် ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဂံၢ်ပာ်ဘါ သန့ၤထီၣ်အသးဒၣ်လၢထံကျိမိၢ်ပှၢ်, ထံကျိမိၢ်ပှၢ်, ဒီးအဝဲသ့ၣ်တဖၣ်န့ၣ် ပာ်ကဲဝဲထံကျိမိၢ်ပှၢ်ဒ်အယွၤစ့ၢ်ကီးလီၤ. လၢတၢ်ဖိတၢ်လံၤအကျါ ပမ့ၢ်ကွၢ်လၢဆၣ်ဖိကီၢ်ဖိအကျါန့ၣ် အဝဲသ့ၣ်ပာ်ဒိၣ်ဝဲဒၣ်ဂီၤဖံး, ဂီၤဖံး, ဒီးအဝဲသ့ၣ်ဘါစ့ၢ်ကီးဝဲဒၣ်မုၢ်ဒ်အကစၢ်အသိးအဃိန့ၣ်ဒီး တၢ်လီၤလးလၢကစၢ်ယွၤမၤဝဲသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤလၢအဝဲသ့ၣ်တဖၣ်အဂီၢ်ဒိၣ်နီၢ်မးန့ၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်မ့ၢ်တၢ်မၤသးနီၢ်နီၢ်, တၢ်မၤတ့ၢ်သးနီၢ်နီၢ်သ့ၣ်တဖၣ် လၢကစၢ်ယွၤအကလုၢ်ကထါ ပာ်ဖျါတ့ၢ်လံဝဲအသိးန့ၣ်ဒီး ပှၤအဲၤကူပတူးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ပနီၣ်လီၤလးသ့ၣ်တဖၣ်အံၤ နးနးကျံးကျံး, ဘၣ်ဆၣ်န့ၣ် ကစၢ်ယွၤန့ၣ် မၤထူၣ်ဖျဲးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢတၢ်လီၤလးအမံၤ 10 န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပစိၤဆၢကတီၢ်အံၤ တၢ်ပနီၣ်သ့ၣ်တဖၣ်အံၤန့ၣ် တၢ်ပနီၣ်သ့ၣ်တဖၣ် ဒ်ကစၢ်ယွၤကလုၢ်ကထါ တဲဝဲအသိးန့ၣ် ဟဲကဲထီၣ်အသးတခါဝံၤတခါလံ. ပမ့ၢ်စးထီၣ်ကွၢ်လၢ 2020 န့ၣ် ဟီၣ်ခိၣ်ဒီဘ့ၣ်ဘၣ်သဂၢၢ်ဒီး COVID-19 တၢ်ဆါသံသတြိာ် တၢ်ဃူတၢ်ဃာ်တခါအံၤန့ၣ် မၤဘၣ်ဒိမၤဘၣ်ထံးကွံာ်ဝဲဒၣ် ကယဲၢ်မ့ၢ်တၢ်ခဲလၢာ် တၢ်ဖံးတၢ်မၤ တၢ်လဲၤတၢ်က့ၤ တၢ်ရ့လိာ်ဘၣ်ထွဲ တုၤလီၤလၢတၢ်ဘူၣ်တၢ်ဘါသ့ၣ်တဖၣ်ဒၣ်လဲာ် ဘၣ်ဆိကတီၢ်ကွံာ်ဝဲဒၣ်ခဲလၢာ်ခဲဆ့ အိၣ်ဝဲဒၣ်, ဒီးပှၤတနီၤတူၢ်ဘၣ်တၢ်ဆါအၢ, ဒီးသးသမူလၢအကကွဲၢ်သ့ၣ်တဖၣ် ဘၣ်ဟးမူၤဟးမၢ်ကွံာ်ဝဲဒၣ် ခီဖျိလၢတၢ်ဆါအၢအံၤအဃိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လၢပထံပကီၢ်ဘ့ၣ်အံၤ တၢ်အိၣ်သးတၢ်မၤသးသ့ၣ်တဖၣ်, တၢ်အိၣ်သးထံကီၢ်တၢ်ပၢတၢ်ပြးတဘၣ်လီၢ်ဘၣ်စးအဃိန့ၣ်ဒီး ထံကီၢ်တမုာ်တခုၣ်ဘၣ်, တကပၤစ့ၢ်ကီး ပမ့ၢ်ကွၢ်န့ၣ် တၢ်ဂ့ၢ်တၢ်ခၢၣ်သ့ၣ်တဖၣ်အိၣ်ထီၣ်ဝဲအကလုာ်ကလုာ်, အဃိန့ၣ်ဒီးပထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်လၢအခးသ့ၣ်တဖၣ်, ဘၣ်တနီၤဘၣ်ဃ့ၢ်မှံဟးဖျိး, ဘၣ်သူၣ်လီၤသူၣ်ကျဲ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်, တၢ်လီၢ်တဘျုးတီၤဝ့ၢ်တဘျုးဝ့ၢ်, ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် ဒိၣ်ထီၣ်ဆူၣ်ထီၣ်, ဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်သ့ၣ်တဖၣ်အဃိန့ၣ်ဒီး ဘၣ်သူၣ်လီၤသူၣ်ကျဲ, ဘၣ်ဃ့ၢ်အိၣ်ခူသူၣ်လၢတၢ်လီၢ်ဂုၤဂၤသ့ၣ်တဖၣ်, ဘၣ်တၢ်ဖီၣ်ဃာ်ဆၢဃာ်သ့ၣ်တဖၣ်, တူၢ်လိာ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီးတနံၤဘၣ်တနံၤ ပတၢ်အိၣ်မူန့ၣ် မ့ၢ်တၢ်အိၣ်မူ, ပအိၣ်မူဘၣ်ထဲဒၣ်လၢတၢ်ကိၢ်တၢ်ဂီၤ, တၢ်နးတၢ်ဖှီၣ်, တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ. အဃိန့ၣ်ဒီးပဝဲခဲလၢာ်န့ၣ် ပအဲၣ်ဒိးတၢ်ထူၣ်ဖျဲး, ပအဲၣ်ဒိးတၢ်ထူၣ်ဖျဲးလၢတၢ်တဲတဲတနါ အကလုာ်ကလုာ်သ့ၣ်တဖၣ်အံၤအဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်တၢ်အဒိန့ၣ် ထံကီၢ်တဘ့ၣ် တုၤအန့ၢ်ဘၣ်တၢ်သဘျ့တၢ်ထူၣ်ဖျဲးန့ၣ် ပှၤကိးဂၤဒဲးသးခုလီၤ. ဒ်န့ၣ်အသိး ကုၢ်စ့ၢ်ကီး မ့ၢ်ဒိးန့ၢ်ဘၣ်တၢ်သဘျ့န့ၣ် မ့ၢ်တၢ်သးခုလၢအဝဲသ့ၣ်တဖၣ်အဂီၢ်လီၤ. ဒ်န့ၣ်အသိး ပှၤဘၣ်တၢ်စၢဃာ်တဂၤ မ့ၢ်ထီၣ်ထီၣ်ဝဲဒၣ်လၢ ဃိာ်လီၤန့ၣ် မ့ၢ်တၢ်သးခုန့ၣ်လီၤ. အဃိန့ၣ်ဒီး ယပာ်တၢ်ဖိတခါ, တၢ်ဂ့ၢ်ဖိတခါ လၢတၢ်မၤတ့ၢ်သးနီၢ်နီၢ်လီၤ. လၢအပူၤကွံာ် ဟီၣ်ခိၣ်တၢ်ဒုးခံဘျီတဘျီ, ဟီၣ်ခိၣ်တၢ်ဒုးခံဘျီတဘျီ ကဲထီၣ်အသးအဆၢကတီၢ်န့ၣ် ပှၤစူၢ်တၢ်သးခုကစီၣ်ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ် Dick ဒီး Margaret, Dick ဒီး Margaret မ့မ့ၢ်လၢအဖိခံဂၤန့ၣ်မ့ၢ်ဝဲဒၣ် Johnny ဒီး Ann, Johnny ဒီး Ann အဝဲသ့ၣ်တဖၣ်န့ၣ် လဲၤစိာ်ဝဲဒၣ်တၢ်သးခုကစီၣ် ဆူဝ့ၢ် ရှၣ်ကၠူန့ၣ်လီၤ. ဖဲန့ၣ်အဆၢကတီၢ်န့ၣ် Japan သ့ၣ်တဖၣ်လဲၤနုာ်လီၤဒုးဝဲဒၣ်တရူးကီၢ်, အဃိန့ၣ်ဒီးဟံၣ်ဖိဃီဖိတဒူၣ်အံၤ လဲၤတုၤဝဲဒၣ်လၢထံကီၢ်တဘ့ၣ်အံၤ တုၤသီသီ, ဒီးတသ့ၣ်ညါပှၤအါအါဘၣ်. ဖဲန့ၣ်ဆၢကတီၢ်န့ၣ် Dick န့ၣ် ဆါထီၣ်ဝဲဒၣ်တဒူၣ်ကလး, အဃိန့ၣ်ဒီးဘၣ်ထီၣ်တၢ်ဆါဟံၣ်, မ့မ့ၢ် Margaret အီၤန့ၣ် အဝဲဘၣ်အိၣ်တ့ၢ်လၢ ဘၣ်အိၣ်လၢ ကွၢ်ထွဲအဖိဆံးဖိခံဂၤ, ဒီးတနံၤဘၣ်တနံၤန့ၣ် Margaret န့ၣ် အိၣ်ဝဲဒၣ်ဟံၣ်ဒီး နၢ်ဟူဘၣ်တၢ်သီၣ်တၢ်သဲ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်. ဖဲန့ၣ်ဆၢကတီၢ်န့ၣ် ပှၤဒူဖိသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ဘိၣ်ထီၣ်ဝဲဒၣ်တၢ်ဘူၣ်တၢ်စဲၤသ့ၣ်တဖၣ် ဒ်သိးကသူၣ်လီၤသူၣ်ကျဲအဂီၢ်လီၤ. မ့မ့ၢ် Dick ဒီးဟံၣ်ဖိဃီဖိတခီဒုး တုၤသီသီ အဝဲသ့ၣ်တဖၣ်တုၤသီသီအဃိ ကဘၣ်လဲၤဖဲလဲၣ် ကဘၣ်မၤဒ်လဲၣ်ဒ်လဲၣ်န့ၣ် တသ့ၣ်ညါဝဲဘၣ်. အဝဲသ့ၣ်ပျံၤတၢ်ဖုးတၢ်ဒိၣ်မး, ဒီးဖဲန့ၣ်အဆၢကတီၢ်န့ၣ် Margaret န့ၣ် အဝဲကွၢ်ထီၣ်ဝဲဒၣ် အဝဲအိၣ်ဝဲဒၣ်ဟံၣ်ထူၣ်အလိၤန့ၣ် ထံၣ်ဝဲဒၣ် calendar ဖိတဘ့ၣ်, လၢ calendar ဖီခိၣ်န့ၣ် အိၣ်ဃုာ်ဒီး တနံၤဘၣ်တနံၤ လံာ်စီဆှံ, တနံၤအဂီၢ်တနံၤအဂီၢ် လံာ်စီဆှံအဆၢသ့ၣ်တဖၣ် ဒီးအဝဲလဲၤဖးကွၢ်ဝဲ လံာ်စီဆှံအခီၣ်ထံးတဆၢန့ၣ် လဲၤဖးကွၢ်ဝဲဒၣ် စံးထီၣ်ပတြၢၤ 56 အဆၢဖိ 3 စံးဝဲဒၣ်လၢ မုၢ်နံၤလၢအဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. ဖဲန့ၣ်အဝဲဖးဝံၤန့ၣ် အဝဲလဲၤခီဖျိဘၣ်ဝဲမုၢ်နံၤမုၢ်သီတသီအံၤ ဒီးလၢခံတသီန့ၣ် အဝဲလဲၤကွၢ်ကဒီးလံာ်စီဆှံအဆၢလၢလၢခံတသီအဂီၢ်န့ၣ် ဒီးအဝဲထံၣ်ဝဲဒၣ် စံးထီၣ်ပတြၢၤ အဆၢဒိၣ် 9 အဆၢဖိ 10 ဒီးအဝဲဖးဝဲဒၣ်ဒ်လဲၣ်, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤယသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ပှၤလၢအဃုနၤဘၣ်ယွၤဧိၤ. ဖဲန့ၣ် အဝဲဖးဝံၤဒီးလဲၤခီမုၢ်သီတသီအံၤ တသီကဒီးတသီလီၤ. ဖဲန့ၣ် အဝဲသ့ၣ်ညါထီၣ်ဝဲဒၣ်, သ့ၣ်ညါထီၣ်ဝဲဒၣ် ကစၢ်ယွၤလၢ မ့ၢ်ကစၢ်ယွၤလၢအိၣ်ဒီးအီၤ, မ့ၢ်ကစၢ်ယွၤလၢအမၤစၢၤအီၤထီဘိ, မ့ၢ်ကစၢ်ယွၤလၢမၤထူၣ်ဖျဲးအီၤ လၢမုၢ်နံၤအၢသီသ့ၣ်တဖၣ်လီၤ. ဒီးသၢသီတသီန့ၣ် အဝဲလဲၤကွၢ်ကဒီးဝဲ အဖးကပူၤ, အဖးကပူၤပူၤန့ၣ် တၢ်အီၣ်တၢ်အီသ့ၣ်တဖၣ် အိၣ်တ့ၢ်ဝဲ အိၣ်တ့ၢ်တစဲးလီၤ. တၢ်အီၣ်တၢ်အီသ့ၣ်တဖၣ်အိၣ်တ့ၢ်တစဲး, ဖဲန့ၣ်ဆၢကတီၢ်န့ၣ် အဝဲဘါထုကဖၣ်, အဝဲဃ့ဘါထုကဖၣ်, ဒီးဃ့တၢ်ထူၣ်ဖျဲးကျဲလၢကစၢ်ယွၤအအိၣ်, ဒီးအဝဲကွၢ်ထီၣ်ကဒီးဆူ ဟံၣ်ထူၣ်အလိၤ, ဒီးအဝဲထံၣ်ဝဲဒၣ်လၢ 1 မိၤၡ့ အဆၢဒိၣ် 50 အဆၢဖိ 21 စံးကဒီးဝဲဒၣ်လၢ ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသုဒီးသုဖိဒံဖိသၣ်တဖၣ်လီၤ. ဖဲန့ၣ်အဝဲနၢ်ဟူဝဲဒၣ် ဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဝဲဒၣ်ပှၤဒိတကျိာ်ဝဲဒၣ်ပဲတြီ, ဒီးဖဲလၢအဝဲလဲၤအိးထီၣ်ဝဲအဆၢကတီၢ်န့ၣ် ပိာ်မုၣ်တဂၤန့ၣ် ဟဲစိာ်ဝဲဒၣ်ဆီဒံၣ် နွါနုၢ်ထံ ဒီးတၢ်အီၣ်တၢ်အီသ့ၣ်တဖၣ်လၢ အဝဲသ့ၣ်တဖၣ်အဂီၢ်. အဃိန့ၣ်ဒီးတဘျီဃီန့ၣ် အဝဲသ့ၣ်ညါဝဲဒၣ်လၢ ကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤန့ၣ်မၤထူၣ်ဖျဲးအီၤ, ကစၢ်ယွၤန့ၣ်မၤစၢၤအီၤထီဘိလီၤ. ခီဖျိလၢကစၢ်ယွၤကလုၢ်ကထါအတၢ်အၢၣ်လီၤအီလီၤအသိး ကစၢ်ယွၤအိၣ်ဒီးအီၤထီဘိန့ၣ် အဝဲနာ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဖဲန့ၣ် လၢခံလွံၢ်သီတသီ, လွံၢ်သီတသီန့ၣ် တၢ်လီၤဆီမၤအသး, တၢ်လီၤဆီမၤသးဒ်လဲၣ်န့ၣ် ဒ်ညီနုၢ်အသိး တၢ်ဒုးတၢ်ယၤအသီၣ် တၢ်အသီၣ်သ့ၣ် တၢ်သဲသ့ၣ်တဖၣ် တၢ်တသီၣ်နီတမံၤလၢၤဘၣ်. ဖဲန့ၣ်န့ၣ် အဝဲဆိကမိၣ်တၢ်ဆူၣ်ဆူၣ်နု ဖဲန့ၣ်ဆၢကတီၢ်န့ၣ် ပှၤဟဲဒိတကျိာ်ဝဲဒၣ်ပဲတြီ အပဲတြီ ဒီးဖဲန့ၣ် အဝဲလဲၤအိးထီၣ်ဝဲဒၣ် ပဲတြီဆၢကတီၢ်န့ၣ် အဝဲ တရူးသုးခိၣ်ကျၢၢ်ဖးဒိၣ်တဂၤ အဝဲဟဲဒီးတဲဘၣ်အီၤလၢ ပျံၤတၢ်လၢၤတဂ့ၤ, တၢ်တသီၣ်လၢၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ယပၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် လၢအထံကီၢ်န့ၣ် မ့ၢ်ပိာ်လီၤလၢအထံကီၢ်အဃိန့ၣ်ဒီး အဝဲသ့ၣ်သူၣ်က့ၤလၢအလီၢ်ခံလံ. ဖဲန့ၣ်ဆၢကတီၢ်န့ၣ် တဘျီဃီအဝဲ အသူၣ်ခုသးခု ဒီးစံးဘျုးက့ၤကစၢ်ယွၤအဘျုးအဖှိၣ် လၢအိၣ်ဒီးအီၤ မၤစၢၤအီၤ ဒီးမၤထူၣ်ဖျဲးအီၤလၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်အဃိန့ၣ်ဒီး အဝဲလဲၤဒီးကွၢ်ကဒီးဝဲဒၣ်လၢဟံၣ်ထူၣ်အလိၤန့ၣ် အဝဲထံၣ်ကဒီးဝဲဒၣ်လံာ်စီဆှံ ကတၢၢ်တဆၢလၢမ့ၢ်စံးထီၣ်ပတြၢၤ 56 အဆၢဖိ 9 စံးဝဲဒၣ်လၢ မုၢ်နံၤလၢယကိးထီၣ်နၤန့ၣ် ယဒုးယဒါ ယကဃၣ်က့ၤသးဆူအလီၢ်ခံန့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ညါက့ၤဝဲဒၣ်တဘျီဃီ ကစၢ်ယွၤန့ၣ် အိၣ်ဒီးအီၤထီဘိ, မၤပူၤမၤဖျဲးအီၤထီဘိ လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ခီဖျိလၢ ယွၤအိၣ်ဒီးအီၤထီဘိ မၤပူၤမၤဖျဲးအီၤအဃိန့ၣ်လီၤ. တၢ်ပျံၤတၢ်ဖုးသ့ၣ်တဖၣ် ဟးမူဟါမၢ်က့ၤဝဲ ခဲလၢာ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ မၤကရဲၣ်အတၢ်နာ်ကစၢ်ယွၤအကလုၢ်ကထါ, ဒီးအဝဲဃုဝဲဒၣ်တၢ်ထူၣ်ဖျဲးကျဲ ခီဖျိထဲဒၣ်လၢကစၢ်ယွၤအဃိန့ၣ်ဒီး ကစၢ်ယွၤအကလုၢ်ကထါအဃိန့ၣ်ဒီး တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဟါမၢ်ကွံာ်ဝဲ, ဒီးယွၤတဒုးလီၤဃံၤအီၤနီတဘျီလၢၤဘၣ်န့ၣ် ပန့ၢ်ဘၣ်က့ၤ ပဒိးန့ၢ်ဘၣ်က့ၤတၢ်မၤလိလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢ တၢ်လၢပကဘၣ်သ့ၣ်ညါအီၤထဲတမံၤန့ၣ် တၢ်ခဲလၢာ်အဖီခိၣ်န့ၣ် ကစၢ်ယွၤအိၣ်ဝဲဒၣ်န့ၣ်လီၤ. ပှၤလၢအမၤထူၣ်ဖျဲးပှၤသ့, ဒီးကယဲၢ်တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤလီၤ. လိၣ်ဒၣ်ထဲလၢပကဘၣ်သ့ၣ်ညါအီၤဒ်အမ့ၢ်သ့တၢ်လၢာ်ယွၤ, အမ့ၢ်တၢ်ထူၣ်ဖျဲးကစၢ်, ဒီးပကဘၣ်နာ်အီၤ, ပကဘၣ်သန့ၤသးလၢအီၤ, ပကဘၣ်လဲၤတၢ်ဒီးအီၤန့ၣ် မ့ၢ်တၢ်ဂ့ၢ်အကါဒိၣ်ကတၢၢ်တမံၤလၢတနံၤအံၤ သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လၢလီၢ်ခံကတၢၢ် ကစၢ်ကလုၢ်ကထါတတီၤစံးဘၣ်ဝဲအသိး စံးထီၣ် ဒိၣ် 77 အဆၢဖိ 1, နမ့ၢ်ကစၢ်တဂၤလၢအမၤတၢ်လီၤလးလီၤ. နဒုးသ့ၣ်ညါနစိနကမီၤလၢပှၤဂီၢ်မုၢ်အကျါလီၤ. နမ့ၢ်ကစၢ်တဂၤလၢအမၤတၢ်လီၤလးလီၤ. နဒုးသ့ၣ်ညါ နစိနကမီၤလၢနပှၤဂီၢ်မုၢ်အကျါလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢတနံၤညါအံၤ လၢတၢ်အံၤခီအံၤနီၤ ပှၤလၢကစၢ်ယွၤအကလုၢ်ကထါ လၢမ့ၢ်ဝဲဒၣ်တၢ်ထူၣ်ဖျဲးအကစၢ်န့ၣ်လီၤ. ပဝဲကိးဂၤဒဲး ပအဲၣ်ဒိးထူၣ်ဖျဲးထီၣ်ကွံာ်လီၤ. ဒ်သိးပကထူၣ်ဖျဲးထီၣ်ကွံာ်န့ၣ် ပကဘၣ်မ့ၢ်ပှၤလၢအဃုဝဲဒၣ်တၢ်ထူၣ်ဖျဲးအကစၢ် လၢကဒုးထူၣ်ဖျဲးထီၣ်ပှၤစ့ၢ်ကီးန့ၣ်လီၤ. စံးဘျုးက့ၤပသရၣ်မုၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ကဒီးတၢ်သးဝံၣ် လၢမ့ၢ်ဝဲဒၣ်ပပိာ်မုၣ်ကရၢ တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ မိၢ် ပဝဲမိၢ်သ့ၣ်တဖၣ် အိၣ်ဒီးတၢ်သးဝံၣ် ပကနၣ်မုာ်ဒိၣ်မးန့ၣ်လီၤ. မိၢ်တမ့ၢ်ကီးမိၢ်ခဲလၢာ်ဘၣ်နီၤ, မိၢ်အသးစၢ်ဆၢပာ်ဒံး ဖီကဘီၣ်ပှၤတကျ့ယၤ ပဝဲဒၣ်မိၢ်ပိာ်မုၣ်ကရၢသ့ၣ်တဖၣ်ကိးဂၤဒဲး လၢပတၢ်သးဝံၣ်စံးထီၣ်ပတြၢၤကစၢ်ယွၤတဘျီညါအံၤန့ၣ် ပှၤကနၣ်မ့ၢ်တမုာ်ယကနၣ်မုာ်နီၤ. ဘၣ်မနုၤအဃိသတးလဲၣ်န့ၣ် ပဝဲဒၣ်မိၢ်သ့ၣ်တဖၣ်န့ၣ် ပမ့ၢ်သးဝံၣ်တၢ်န့ၣ် ပဖိဆၢန့ၣ်တဲပှၤ ဝဲသုဝဲမိၢ်ဆၢ သုမ့ၢ်ဟူထီၣ်သုတၢ်သီၣ်လီၤကၣ်ငံကၣ်ငါ, ပတဲအီၤဒီး တၢ်နသးပှၢ်ထီၣ်ဘီ နသးဝံၣ်တၢ် နကလုၢ်န့ၣ် ဟးယူၤလၢတၢ်ဖီခိၣ်တဘီဘီ လီၤလၢဖီလာ်တဘီဘီ, ဘၣ်ဆၣ်နာ်က့ဒီး ကစၢ်ယွၤန့ၣ် အဝဲတကွၢ်ဝဲဒ်န့ၣ်ဘၣ်နီၤ. ပနာ်လၢကစၢ်ယွၤ ကသးခုဒီးတူၢ်လိာ်ပတၢ်သးဝံၣ်စံးထီၣ်ပတြၢၤစ့ၢ်ကီးလၢကတီၢ်နၣ်ရံၣ်ဝဲန့ၣ်လီၤ. အခဲအံၤတၢ်ဘိးဘၣ်သ့ၣ်ညါအဂၤအိၣ်တ့ၢ်ဒံး တၢ်ဘိးဘၣ်သ့ၣ်ညါအဂၤမ့ၢ်တအိၣ်လၢၤဘၣ်န့ၣ်ဒီး တၢ်ဆိကတၢၢ်န့ၣ် လီၤဆီဒၣ်တၢ် ပဘူၣ်ထူ ပဘါယွၤမ့ၢ်ဝံၤန့ၣ် ပအိၣ်ဒီးတၢ်တူၢ်လိာ် တၢ်အီၣ်တၢ်အီ လၢမ့ၢ်ဝဲဒၣ် ပပုၢ်စီၤဆိၣ်ဂ့ၤမူ အဝဲဒၣ်နံၤအိၣ်ဖျဲၣ်ဆၢက့ၤ ဒီးအိၣ်ဒီးဟံၣ်ဖိဃီဖိ ဒီးအဝဲဒၣ်တူၢ်လိာ်မုာ်ပှၤလၢတၢ်အီၣ်တၢ်အီတဘျီညါအံၤ အဝဲဒုးအီၣ်ဒုးအီပှၤတၢ် အဃိသတးန့ၣ်ဒီးတၢ်ဆိကတၢၢ်န့ၣ် ပကစံးဘျုးဆိကစၢ်ယွၤခီဖျိလၢတၢ်အီၣ်ဘၣ်နီၤ. ပမ့ၢ်က့ၤလီၤခဲကဒီး ပကလဲၤဆူတၢ်အီၣ်အလီၢ်ကိးဂၤဒဲးဘၣ်နီၤ. ပကစံးဘျုးဆိကစၢ်ယွၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤလၢပတၢ်အိၣ်မူပူၤလီၤ. နလုၢ်အီၣ်လုၢ်အီအံးထွဲကွၢ်ထွဲပှၤလီၤ. ဒီးတကးဘၣ်နကတဲာ်ကတီၤန့ၢ်ပှၤ ကအိၣ်လၢတနံၤဂီၢ်တနံၤဂီၢ်န့ၣ် လၢလၢပှဲၤပှဲၤ လၢတနံၤဘၣ်တနံၤအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပဟဲဘူၣ်သကိးဘါသကိးယွၤလၢတၢ်လုၢ်လီၢ်စီဆှံပူၤ, ပနၢ်ဟူဘၣ်ကစၢ်ယွၤကလုၢ်ကထါ ပအီၣ်ဘၣ်သးအတၢ်အီၣ်တၢ်အီ မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. ဒီးပဘါယွၤဝံၤအလီၢ်ခံန့ၣ် ဟံၣ်ဖိဃီဖိတဒူၣ်လၢသူၣ်အိၣ်သးအိၣ် ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီစ့ၢ်ကီးလၢပကက့ၤ ဒီးပကဟံးန့ၢ်အီၤအဂီၢ်စ့ၢ်ကီးလီၤ. ဆိၣ်ဂ့ၤက့ၤ ဖိခွါစီၤဆိၣ်ဂ့ၤမူလၢတၢ်အိၣ်မူပူၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ခါဆူညါကချုးန့ၢ်ဒံးဘၣ်ဒံးအဝီတဖၣ် ကအိၣ်ဆူၣ်အိၣ်ချ့ ကပၢဆှၢတၢ်အိၣ်မူတၢ်လဲၤတၢ်က့ၤ တၢ်ဖံးအီၣ်မၤအီၣ် တၢ်ကူၣ်ထီၣ်ဖးလီၤ တၢ်ဆိကမိၣ်ဆိကမးခဲလၢာ်ခဲဆ့ ပဒိးပၢဒိးဆှၢဒိးအးလီၤက့ၤဝဲဒၣ်လၢကစၢ်အစုပူၤ အိၣ်စ့ၢ်ကီးဒီးဟံၣ်ဖိဃီဖိ လၢမ့ၢ်မၤသးဘိမ့ၢ်ဂ့ၤ ဖိမုၣ်ဖိခွါမ့ၢ်ဂ့ၤ ကစၢ်ယွၤကဆိၣ်ဂ့ၤဆိၣ်ဝါစ့ၢ်ကီးအီၤ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤထုကဖၣ်ဒီးအးလီၤစ့ၢ်ကီးလၢကစၢ်အစုပူၤ ဆိၣ်ဂ့ၤက့ၤတၢ်အီၣ်လၢပကဟံးန့ၢ်အီၤ ကကဲထီၣ်တၢ်ဂံၢ်တၢ်ဘါလၢပဂီၢ်ကိးဂၤဒဲး ဒီးပကသူၣ်ဖးသးဆး ပကမူမၤလၤကပီၤအါထီၣ်နၤ ခါဆူညါကသ့န့ၢ်မၤစၢၤ ဒီးဆိၣ်ဂ့ၤစ့ၢ်ကီးတၢ်အီၣ်လၢပကဟံးန့ၢ်အီၤတက့ၢ် ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤ ပဃ့ကညးနၤ ပစံးဘျုးနၤ ပဟံးန့ၢ်အီၤသကိးကစၢ်ယွၤအဘျုးအဖှိၣ်လီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. လၢခံကတၢၢ်န့ၣ် သးအိၣ်စံးဘျုးစံးဖှိၣ်က့ၤကစၢ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ လဲၤအသးဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်က့ၤတနံၤညါအံၤန့ၣ် မ့ၢ်ဝဲဒၣ် ပပိာ်မုၣ်ကရၢဘၣ်ဟံးန့ၢ်တၢ်ရဲၣ်တၢ်ကျဲၤ, ဒီးစံးဘျုးဘၣ်စ့ၢ်ကီး ပပိာ်မုၣ်ကရၢခိၣ်သရၣ်မုၣ်ဟဲဆၢ, ဒီးယဲယဟးမဟါကၢၢ်န့ၣ် ယဟးခံနွံသၢနွံ, ယဟးန့ၣ် ယသ့ၣ်နီၣ်ဘၣ်သုပှၤကိးဂၤဒဲးလီၤ. ယသ့ၣ်နီၣ်ဘၣ်ယမိၢ်တၢ်အိၣ်ဖှိၣ်တဖှိၣ်ညါအံၤ, ပှၤသ့ၣ်နီၣ်ယၤတသ့ၣ်နီၣ်သ့ၣ်ညါဘၣ်, ယဲယသ့ၣ်နီၣ်ဘၣ် ဒီးယအဲၣ်ဒိးဟဲက့ၤ, ဘၣ်ဆၣ်အဆၢကတီၢ်ဘၣ်ဒီးယဟဲက့ၤတုၤဘၣ်, ဒီးပသရၣ်မုၣ်ဟဲဆၢတဲန့ၣ်အိၣ်ဆူၣ်ကစီဒီဧါ, ဒီးမ့ၢ်ဆူၣ်န့ၣ် ဟဲပၢလီၢ်ဆ့ၣ်နီၤ, ဒီးယသးခုဒိၣ်မး လၢယန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်, ဒီးတနံၤညါအံၤန့ၣ် မ့ၢ်ဝဲဒၣ်ပိာ်မုၣ်ကရၢတၢ်မၤသကိးခီဖျိလၢပသရၣ်ဒိၣ်ဟ့ၣ်ခွဲးဟ့ၣ်ယာ်ပှၤအဃိဒီးပမၤသကိးဘၣ်တၢ်, ဒီးစံးဘျုးဘၣ်က့ၤပှၤလၢအမၤသကိးတၢ်ကိးဂၤဒဲး လၢဆၢကတီၢ်ဒီးနၣ်ရံၣ်ခဲအံၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ပသရၣ်မုၣ်လၢဟ့ၣ်တၢ်ကစီၣ်, ပသရၣ်မုၣ်လၢဘါထုကဖၣ်, ဒီးသရၣ်မုၣ်လၢဘါထုကဖၣ်န့ၣ် ဖိသၣ်မ့ၢ်ဂ့ၤ, လုၢ်ဒိၣ်တၢ်မၤဘူၣ်ဖးခီဆၢလံာ်စီဆှံကိးဂၤဒဲး, ဒီးပသရၣ်လၢဒ့န့ၢ်ပှၤတၢ်စ့ၢ်ကီးမ့ၢ်ဂ့ၤ, ပပုၢ်လၢဖီၣ်န့ၢ်ပှၤစဲးဖီကဟၣ် ဒိတၢ်ဂီၤခဲလၢာ်ခဲဆ့ဘၣ်နီၤ, ပစံးဘျုးစံးဖှိၣ်ဘၣ်က့ၤသုကိးဂၤဒဲးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ, ခီဖျိလၢသုမၤသကိးတၢ်အဃိန့ၣ်ဒီး စံးဘျုးက့ၤသုဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲးလၢသုဟဲဘူၣ်သကိးဘါသကိးယွၤ လၢတၢ်အဲၣ်ဘၣ်ကစၢ်ယွၤတၢ်ကူၣ်ဆါသနာ်က့ဒီး သုဟဲဝဲဒၣ်တုၤ ဒီးသုမၤန့ၢ်ဘၣ် ယနာ်လၢသုကမၤန့ၢ်ဘၣ်သးအတၢ်ဂံၢ်တၢ်ဘါလၢတနံၤညါအံၤစ့ၢ်ကီးန့ၣ်လီၤ. ဒီးတကးဘၣ် စံးဘျုးက့ၤမိၢ်ပၢ်ဒီပုၢ်ဝဲၢ်လၢအိၣ်လၢတၢ်လီၢ်အယံၤလၢလၢပှၤကိးသ့ၣ်တဖၣ်စ့ၢ်ကီးလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲးလီၤ. ဒီးယဆၢမုၢ်လၢ် ဒီးယဆၢမုၢ်လၢ် လၢကစၢ်ယွၤလၢအမူဝဲတဂၤအဘျုးထူးဖှိၣ်တီၤစ့ၢ်ကီးန့ၣ် အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤ လၢမုၢ်တနံၤညါန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးပလၢပတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိသတးန့ၣ်ဒီး လၢခံကတၢၢ်န့ၣ် ပကသးဝံၣ်ပျၢ်တၢ်လၢထါသးဝံၣ်အသီန့ၣ် 48, ထါသးဝံၣ်အသီန့ၣ် 48, ဝဲဒၣ်မ့ၢ်ဝံၤဘီန့ၣ် ပသရၣ်ဒိၣ် ပ တံၤသရၣ်ဒိၣ်မီလ့ ဒီးပသရၣ်ဒိၣ် အဲၣ်လီၤလီၤနီၢ်ကစၢ်ဒၣ်ဝဲ ခံဂၤစ့ၢ်လၢကမၤသကိးတၢ်လၢတၢ်ဆိၣ်ဂ့ၤပျၢ်တၢ်တဘျီညါအံၤစ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤဘၣ်ဆၣ်, မ့ၢ်ကစၢ်တဂၤလၢအဒုးထူၣ်ဖျဲးထီၣ်က့ၤပှၤသ့, ဒီးမ့ၢ်ကစၢ်လၢအအိၣ်လၢတၢ်ကီတၢ်ခဲအဖီခိၣ်, ဒီးဒိၣ်န့ၢ်ဒံးတၢ်ကွၢ်ဆၢၣ်မဲာ်အံၤ, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ် အိၣ်ဝဲဒၣ်ဆိးဝဲဒၣ်လၢအပူၤအဃိန့ၣ်, တနံၤညါအံၤတၢ်ဟးထီၣ်လၢသရိာ်စိမိၤအပူၤအံၤ, ယွၤအကလုၢ်ကထါကပၢအီၤ, ဒိၣ်ထီၣ်, ဘ့ၣ်မုၢ်ကုလၢၢ်, အိၣ်ဆူၣ်အိၣ်ချ့, အိၣ်ဒီးတၢ်ဂံၢ်တၢ်ဘါ, တၢ်အိၣ်မူလၢ မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါ ပကိးထူၣ်စၢ်ဆၢဒီးမၤအဲၣ်ခုၣ်လၢချုးန့ၢ်ဝဲဒၣ်နံၣ်သးခုတၢ်စံးဘျုးစံးဖှိၣ်, ပဒီပုၢ်ဝဲၢ်ခွါန့ၢ်ဝါဒီး ပဒ့မ့ၢ်ရၢၣ်ဖိလၢချုးန့ၢ်နံၣ်သးခုတၢ်စံးဘျုးစံးဖှိၣ်, ဒ်န့ၣ်အသိးပဒ့ခွါမ့ၢ်စံးလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပဒ့ခွါဆိၣ်ဂ့ၤမူဒီးဟံၣ်ဖိဃီဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလၢသရိာ်စိမိၤပူၤ, Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲး, ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအလၢပှဲၤလၢကစၢ်ယွၤအတၢ်တိာ်, တၢ်အိၣ်မူလၢယွၤအလၤကပီၤကအိၣ်ဖျါထီၣ်ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ကဆိၣ်ဂ့ၤ ယွၤပှၤမုၣ်ကိးဂၤဒဲး ထုးထီၣ်တက့ၢ်.